ကဲထီၣ်ဘၣ်အံၣ်စရ့လးဖိလီၤ. တၢ်လၤကပီၤမ်အဘၣ်ယွၤလၢတၢ်ထီကတၢၢ်တက့ၢ်. ပစံးဘျုးကစၢ်ယွၤဒိၣ်မးန့ၣ်လီၤ. တဟါညါအံၤပန့ၢ်ဘၣ် တၢ်ဆၢကတီၢ်တၢ်ခွဲးတၢ်ယာ်လၢကစၢ်ကတဲာ်ကတီၤဟ့ၣ်ပှၤ, ဒီးပဒိးန့ၢ်ဘၣ်ကဒီးမုၢ်နံၤအသီကဒီးတနံၤ, ဒီးတနံၤညါအံၤန့ၣ် နံၣ်သီလါသီအတၢ်ဘူၣ်တၢ်ဘါ မ့ၢ်ဝဲဒၣ်ယဲၢ်သီတသီ, အဃိဒီးပသးခုစံးဘျုးကစၢ်လၢပသးဒီတဖျၢၣ်ညါန့ၣ်လီၤ. ဒီးပစံးဘျုးဘၣ်ယွၤအပှၤဂီၢ်မုၢ်ကိးဂၤဒဲး လၢဘူၣ်သကိးဘါသကိးတၢ်ဒီး ခရံာ်တၢ်အိၣ်ဖှိၣ်ထီဘိတထံၣ်ဃီ လၢအိၣ်လၢလီၢ်ယံၤမ့ၢ်ဂ့ၤ, လၢထံဆၢကီၢ်ဆၢသ့ၣ်တဖၣ်မ့ၢ်ဂ့ၤ, ဒီးလၢထံလီၢ်ကီၢ်ပူၤ ဒီးလၢသရိာ်စိမိၤအပူၤသ့ၣ်တဖၣ်ကိးဂၤဒဲး, စံးဘျုးဘၣ်သုဒိၣ်မးန့ၣ်လီၤ. ယွၤလၢမူဝဲတဂၤအဘျုးဖှိၣ်တၢ်ဆိၣ်ဂ့ၤအါ ကလီၤဘၣ်လၢယွၤအပှၤဂီၢ်မုၢ်ကိးဂၤဒဲးအလိၤထူးထူးတီၤတီၤန့ၣ်တက့ၢ်. နံၣ်သီလါသီ အတၢ်လၢတၢ်ပှဲၤ, ဒီးအတၢ်သူၣ်ခုသးခု အတၢ်ဃူတၢ်ဖိး ကလီၤဘၣ်စ့ၢ်ကီးလၢ သူၣ်ဖိထၢဖိတဒူၣ်ဒီးကိးဒူၣ်ဒဲးအလိၤန့ၣ် မ့ၢ်တၢ်ဆၢဂ့ၤဆၢဝါလၢအဆိကတၢၢ်န့ၣ်လီၤ. တၢ်ဘျုးဒိၣ်မးလီၤ. တနံၤညါအံၤ ယွၤအပှၤဂီၢ်မုၢ်ကိးဂၤဒဲး လၢဘူၣ်သကိးဘါသကိးတၢ် ပထံပကီၢ်ပတၢ်ဆၢကတီၢ်တဒ်သိးလိာ်အသးဘၣ်. ပှၤလၢဘူၣ်သကိးဘါသကိးတၢ်လၢ live stream အပူၤမ့ၢ်ဂ့ၤ, လၢ Zoom အပူၤမ့ၢ်ဂ့ၤ, ဒီးလၢသရိာ်စိမိၤအပူၤမ့ၢ်ဂ့ၤ, ပဆၢဂ့ၤဆၢဝါလိာ်သကိးပသး လၢဂီၤလၢအဂ့ၤကိးဂၤဒဲး, နံၤလၢအဂ့ၤကိးဂၤဒဲး, ဟါလၢအဂ့ၤကိးဂၤဒဲး, ဒီးနၤလၢအဂ့ၤကိးဂၤဒဲးန့ၣ်လီၤ. ဒီးတဟါညါအံၤလၢပတၢ်စးထီၣ်သကိး ပတၢ်ဘူၣ်ထီၣ်ဘါထီၣ်ကစၢ်ယွၤအဂီၢ်န့ၣ်, အဆိကတၢၢ်ယကဖးထီၣ်ကစၢ်အကလုၢ်ကထါတတီၤ, မ့မ့ၢ်ဒီး ဃ့ကညးဘၣ်လၢပုၢ်ဒ့မုၣ်သရၣ်မုၣ်နီၢ်နီၢ် အဝဲဒၣ်ကဘါထုကဖၣ် ကွဲမုာ်ကစၢ်ယွၤ လၢတၢ်ထုကဖၣ်အိးထီၣ်န့ၣ်လီၤ. သးခုလၢကစၢ်အပူၤတဘိယူၢ်ဃီတက့ၢ်. ယစံးကဒီးသးခုတက့ၢ်. သုတဘၣ်ယိၣ်တၢ်နီတမံၤတဂ့ၤ. မ့မ့ၢ်လၢတၢ်ကိးမံၤဒဲးန့ၣ် လၢတၢ်ထုကဖၣ် ဒီးလၢတၢ်ဃ့ကညး အိၣ်ဒီးတၢ်စံးထီၣ်ပတြၢၤတၢ်အဘျုးအဖှိၣ်အပူၤန့ၣ် ဘိးဘၣ်သ့ၣ်ညါယွၤ လၢသုတၢ်အဲၣ်ဒိးတဖၣ်န့ၣ်တက့ၢ်. ဒီးယွၤအတၢ်ဃူတၢ်ဖိး လၢအဒိၣ်န့ၢ်ယိာ်န့ၢ်ကယဲၢ်ပသ့ၣ်ညါနၢ်ပၢၢ်တၢ်န့ၣ် ကပၢၤသုသူၣ်သုသး, ဒီးသုကဆိကမိၣ်တၢ်လၢယ့ၣ်ၡူးခရံာ်အပူၤလီၤ. ခဲအံၤ ပုၢ်ဒ့မုၣ်သရၣ်မုၣ်နီၢ်နီၢ် အဝဲဒၣ် ကဘါထုကဖၣ်ကွဲမုာ်ကစၢ်ယွၤန့ၣ်လီၤ. ပၢ်သးဘိစီဆှံယွၤကစၢ်လၢမူခိၣ်ဧၢ, တၢ်ဘျုးဒိၣ်မးန့ၣ်လီၤ. နဆိၣ်ဂ့ၤပှၤလၢတနံၤဘၣ်တနံၤပတၢ်အိၣ်မူ, ပမ့ၢ်လဲၤခီဖျိဘၣ်တၢ်အလွဲၢ်အကလုာ်ကလုာ်ဘၣ်ဆၣ်သနာ်က့န့ၣ်ဒီး, နတလဲၤသဒၣ်ပှၤဘၣ်. နဆှၢခီဖျိပှၤ ပလဲၤခီဖျိဘၣ်တုၤလၢဆၢကတီၢ်နၣ်ရံၣ်ခဲအံၤအဃိဒီး ပစံးဘျုးနၤဒိၣ်မးန့ၣ်လီၤ. ပၢ်သးဘိယွၤ လီၤဆီဒၣ်တၢ် ပဝဲခရံာ်တၢ်အိၣ်ဖှိၣ် တဟါဘၣ်တဟါ လီၤဆီဒၣ်တၢ် ပဝဲခရံာ်တၢ်အိၣ်ဖှိၣ်တဟါဘၣ်တဟါ ပအိၣ်ဒီး နံၣ်ထီၣ်သီတၢ်ဘူၣ်တၢ်ဘါတၢ်ရဲၣ်တၢ်ကျဲၤန့ၣ်လီၤ. တဟါညါအံၤစ့ၢ်ကီး နကအိၣ်ဒီးပှၤ နကဆိၣ်ဂ့ၤပှၤ လၢပတၢ်ဘူၣ်ထီၣ်ဘါထီၣ် တကတီၢ်ညါအံၤ တၢ်ခဲလၢာ်ကလဲၤအသးလၢအဂ့ၤအဝါ, ကစၢ်ကလုၢ်ကထါလၢပကနၢ်ဟူဘၣ်အီၤမ့ၢ်ဂ့ၤ, တၢ်ထုကဖၣ်တၢ်သူၣ်ဝံၣ်သးဆၢ ခဲလၢာ် ကမ့ၢ်တၢ်လၢ တုၤထီၣ်ဘၣ်ဆူကစၢ်အိၣ်ဒီးခဲလၢာ်ဆိၣ်န့ၢ်က့ၤပဝဲသ့ၣ်တဖၣ်လၢတၢ်သူၣ်ခုသးခု တၢ်သူၣ်မံသးမုာ်ကသ့အီၤန့ၣ် မၤစၢၤပှၤတက့ၢ်. အိၣ်ဒီးပှၤဆိၣ်ဂ့ၤပှၤလၢပတၢ်ဘူၣ်ထီၣ်ဘါထီၣ်တကတီၢ်ညါအံၤတက့ၢ်. ပကွဲမုာ်နၤန့ၣ်လီၤ ပသးဘိယွၤဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. စံးဘျုးဘၣ် ပုၢ်ဒ့မုၣ်သရၣ်မုၣ် လၢဘါထုကဖၣ်ကွဲမုာ်ကစၢ်ယွၤ လၢတၢ်ထုကဖၣ်အိးထီၣ်န့ၣ်လီၤ. ဒီးခဲအံၤန့ၣ် ယအဲၣ်ဒိးဖးဒီးဒုးနၢ်ဟူယွၤအပှၤဂီၢ်မုၢ်ကိးဂၤဒဲး လၢကစၢ်အကလုၢ်ကထါတၢ်မ့ၢ်တၢ်တီ ထဲတတီၤ ဒ်တဟါညါအံၤ တၢ်ကစီၣ်ကဟဲဝဲဒၣ်အသိးန့ၣ်လီၤ. ဖျါဝဲဒၣ်ဖဲလံာ်ယိၤဟၣ်အဆၢဒိၣ် 6 အဆၢဖိ 66 တုၤလၢ 68 န့ၣ်လီၤ. လံာ်ယိၤဟၣ်အဆၢဒိၣ် 6 အဆၢဖိ 66 တုၤလၢ 68 န့ၣ်လီၤ. လၢန့ၣ်လံၤလံၤဒီး အပျဲၢ်အဘီၣ်အါဂၤတပိာ်လၢၤဘၣ်အခံဘၣ်, ဒီးက့ၤကဒါက့ၤဆူအလီၢ်ခံတကူၣ်သ့ၣ်လီၤ. မၤသးဒ်န့ၣ်ဒီး ယ့ၣ်ၡူးစံးဘၣ်ပှၤ 12 ဂၤ, သုကက့ၤကဒါက့ၤစ့ၢ်ကီးဧါ. စီၤၡံမိၣ်ပ့းတရူးစံးဆၢအီၤ, ကစၢ်ဧၢ, ပကလဲၤဆူမတၤတဂၤအအိၣ်လဲၣ်. တၢ်မူအထူအယိာ်အတၢ်ကတိၤန့ၣ် အိၣ်ဒီးနၤလီၤ. လၢတၢ်သဂၢၢ် ယွၤအကလုၢ်ကထါတၢ်ကစီၣ်အဂီၢ်န့ၣ်ဒီး, တကတီၢ်နၣ်ရံၣ်ခဲအံၤ ပဝဲယွၤအပှၤဂီၢ်မုၢ်ကိးဂၤဒဲး ပကပာ်ဖှိၣ်ပသးလၢသးတဖျၢၣ်ဃီ ပကစံးထီၣ်ပတြၢၤကစၢ်ယွၤ, ထါအသီနီၣ်ဂံၢ် 403, ထါအသီနီၣ်ဂံၢ် 403, ခိၣ်တီမ့ၢ်ဝဲဒၣ် ဖဲဒၣ်နသး, စၢ်ဧၢ, ထၢန့ၢ်ယကျဲ, ဖဲဒၣ်အဘၣ်နသး, မ့ၢ်ကျဲအကီအခဲ, မ့ၢ်ကျဲအဘီၣ်ညီ, မ့ၢ်ဆှၢယၤဆူနအိၣ်အလီၢ်, မ့ၢ်ဆှၢယၤဆူနအိၣ်အလီၢ်, မ့ၢ်မုာ်တမုာ်ဂ့ၤခဲလၢာ်လီၤ. အိၣ်ဝဲထဲခံဆၢလီၤ. ပကသးဝံၣ်အီၤကိးဆၢဒဲးန့ၣ်တက့ၢ်. စၢ်ဧၢ, ထၢန့ၢ်ယကျဲ, ဖဲဒၣ်အဘၣ်နသး, မ့ၢ်ကျဲအကီအခဲ, မ့ၢ်ကျဲအဘီအညီ, မ့ၢ်ဆှၢယၤဆူနအိၣ်အလီၢ်, မ့ၢ်ဆှၢယၤဆူနအိၣ်အလီၢ်, မ့ၢ်မုာ်တမုာ်ဂ့ၤခဲလၢာ်လီၤ. တၢ်ဖံးတၢ်မၤစ့ၢ်ကီး, ဖဲဒၣ်အလီၤမၢ်ယၤ, တမ့ၢ်တၢ်လၢယဂီၢ်, ဒီးဒုးမၤယၤသပှၢ်, ဖဲလဲၣ်ပူၤလဲၣ်အတၢ်တအိၣ်, ဖဲလဲၣ်ပူၤလဲၣ်အတၢ်တအိၣ်, မ့ၢ်ဘၣ်နသးကမုာ်ဖးဒိၣ်. တၢ်ဘျုးလီၤ. ပစံးဘျုးဘၣ်ပပုၢ်သရၣ်လၢအဆှၢပှၤလၢတၢ်ဒ့မ့ၢ်ဂ့ၤ, ယွၤပှၤမုၣ်ကိးဂၤဒဲး လၢတၢ်မၤသကိးတၢ်လၢတၢ်စံးထီၣ်ပတြၢၤကစၢ်ယွၤ ခီဖျိလၢထါသးဝံၣ်မ့ၢ်ဂ့ၤ, တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤန့ၣ် ပှၤလၢကဟ့ၣ်ခီဟ့ၣ်နီၤအိၣ်သကိးပှၤလၢယွၤအကလုၢ်ကထါန့ၣ် မ့ၢ်ဝဲဒၣ်ပတံၤသရၣ်ဖျိမုၣ်န့ၣ်လီၤ. အဃိဒီး ပကအိးထီၣ်ပသးအမဲာ်, ဒီးပကဒိကနၣ် ပဟံးန့ၢ်သကိးယွၤအကလုၢ်ကထါလၢတဟါညါကတိၤတၢ်ဒီးပှၤကိးဒံနီၢ်ဂၤဒဲးစ့ၢ်ကီးန့ၣ်တက့ၢ်. ဟ့ၣ်လီၤက့ၤတၢ်ဆၢကတီၢ်လၢလၢပှဲၤပှဲၤလၢပတံၤသရၣ်ဖျိမုၣ်အစုပူၤန့ၣ်လီၤ. တၢ်ဘျုးဒိၣ်မးန့ၣ်လီၤ. တၢ်ဘျုးဒိၣ်မးလီၤ. မ်ယွၤဒီးယ့ၣ်ၡူးခရံာ်အဘျုးထူးဖှိၣ်တီၤ အတၢ်ဆိၣ်ဂ့ၤအါ ကလီၤဘၣ်လၢယွၤအပှၤဂီၢ်မုၢ် ကိးဒံကိးနီၢ်ဂၤဒဲးအလိၤ, လၢဟီၣ်ခိၣ်ဒီဖျၢၣ်ညါအလိၤ, မ့ၢ်တၢ်ဆၢဂ့ၤဆၢဝါလၢသုဂီၢ်န့ၣ်လီၤ. တဟါညါအံၤ ပကမၤလိတၢ်ဂ့ၢ် လၢအမ့ၢ်ဝဲဒၣ် ဆၢတဲာ်လီၤသုသး, ဆၢတဲာ်လီၤနသး. အခီပညီန့ၣ် ပဘၣ်ဆၢတဲာ်လီၤပသး. အဝဲအံၤ လံာ်ယိၤဟၣ်အဆၢဒိၣ် 6, 66, 68 န့ၣ်, လၢန့ၣ်လံာ်လံာ်ဒီးအပျဲၢ်အဘီၣ်အါဂၤတပိာ်လၢၤဘၣ်အခံဘၣ်, ဒီးက့ၤကဒါက့ၤဆူအလီၢ်ခံတကူၢ်သ့ၣ်လီၤ. မၤသးဒ်န့ၣ်ဒီး, ယ့ၣ်ၡူးစံးဘၣ်ပှၤ 12 ဂၤ, သုကက့ၤကဒါက့ၤစ့ၢ်ကီးဧါ. စီၤၡံမိၣ်ပ့းတရူးစံးဆၢအီၤ, ကစၢ်ဧၢ, ပကလဲၤဆူမတၤတဂၤအအိၣ်လဲၣ်. တၢ်မူအထူအယိာ်အတၢ်ကတိၤန့ၣ်အိၣ်ဒီးနၤလီၤ. ကစၢ်ခရံာ် စံၣ်တဲၤတဲလီၤတၢ်, သိၣ်က့ၤသီက့ၤတၢ်, ဝံၤဘျီဒီး အဝဲတဲဒၣ်, ယဲဒၣ်ယမ့ၢ်ကိၣ်, ကိၣ်မူဟဲလီၤလၢမူခိၣ်, ဒီးသုမ့ၢ်တအီၣ်ယၤ, သုမ့ၢ်တအီၣ်ယညၣ်, သုမ့ၢ်တအီယသွံၣ်ဘၣ်ဒီး, သုတဘၣ်ဃးဒီးယၤဘၣ်. အလီၤဒီးပှၤဂီၢ်မုၢ်အါဂၤန့ၣ် ဆိကမိၣ်အတၢ်ကီ, အဘျီဒီးက့ၤကဒါက့ၤ, အဝဲမ့ၢ်စီၤယိၤသးအဖိခွါဒီး နီၢ်မၤရံအဖိခွါဒီး တဲသးဟဲလီၤလၢမူခိၣ်ဒ်လဲၣ်ဟီလဲၣ်. အလီၤအသးကဒံကဒါဒီးက့ၤ, တဂၤဝံၤတဂၤ တဂၤဝံၤတဂၤက့ၤ, ဒီးလၢာ်လီၤ. ဒီးအိၣ်တ့ၢ်အပျဲၢ်အဘီၣ် 12 ဂၤလီၤ. ဒီးအဝဲသံကွၢ်, သုကက့ၤကဒါက့ၤစ့ၢ်ကီးဧါ. ဒီးအပျဲၢ်အီၤတဲဒၣ်, တၢ်ကတိၤ တၢ်မူအထူအယိာ်အတၢ်ကတိၤန့ၣ်အိၣ်ဒီးနၤလီၤ. လၢပှၤဂၤအအိၣ်န့ၣ်တအိၣ်ဘၣ်. အဃိဒီးအပျဲၢ်အဘီၣ်သ့ၣ်တဖၣ်တက့ၤကဒါက့ၤဘၣ်. အဃိဒီးလၢလံာ်တၢ်ကတိၤဒိအပူၤမ့ၢ်ဂ့ၤ, လၢလံာ်ပ့းတရူးအပူၤမ့ၢ်ဂ့ၤ, အဝဲတဲဒၣ်, ထွံၣ်န့ၣ်ကက့ၤလၢအဘီၣ်အလီၢ်, ထီန့ၣ်ကက့ၤလၢအကလီၢ်အလီၢ်. အဃိဒီးတဘျီဘျီန့ၣ် ပတဲလီၤပသးလၢ နံၣ်လီၢ်လံၤအံၤ ပမၤတၢ်ဒဲးဘး ပမၤအၢမၤသီတၢ် ပအိၣ်မူတဂ့ၤဘၣ်. ပဆၢတဲာ်လီၤပသးလၢပတမၤလၢၤဘၣ်, ဘၣ်ဆၣ်နံၣ်အသီတဘျီဒီး မၤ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  သီသီဝံၤလီၤ လီၤလံၤလီၤလံၤဒီး က့ၤက့ၤအဒံလီၤလီၤ အိၣ်ဝဲဒၣ်, အိၣ်ဝဲဒၣ်အဃိဒီး တနံၤညါအံၤ ပကဆၢတဲာ်လီၤပသးမ့ၢ်နီၤ, ပကဆၢတဲာ်လီၤပသးလၢ နံၣ်လီၤလံၤ လၢပလဲၤခီဖျိပအိၣ်မူတ့ၢ်ဒ်လဲၣ်, ဒီးနံၣ်အသီအံၤ ပကအိၣ်မူက့ၤဒ်လဲၣ်, ပနံၣ်ပသီဒ်ပှၢ်ထီၣ်တနံၣ်လံ, အဃိန့ၣ်ဒီး ပသးနံၣ်လါပှၢ်ထီၣ်ကဒီးတနံၣ်လံ. အဃိစီၤပီလူးအဝဲကွဲးဒၣ် လၢယမ့ၢ်ဖိသၣ်န့ၣ် ယကတိၤဒ်ဖိသၣ်အသိးလီၤ. ယနၢ်ပၢၢ်ဒ်ဖိသၣ်အသိး, ဘၣ်ဆၣ်တုၤယသးပှၢ်ထီၣ်ဒီး ယကွံာ်တ့ၢ်ကွံာ်ဖိသၣ်အတၢ်သ့ၣ်တဖၣ်န့ၣ်လီၤ. အဃိဒီး တၢ်လၢ ဖိသၣ်အတၢ် အခီပညီန့ၣ် ပတၢ်ဆိကမိၣ်ဆိကမးဒ်ဖိသၣ်အသိး, ပတၢ်ပာ်သူၣ်ပာ်သး, ပတၢ်သ့ၣ်ညါမ့ၢ်နီၤ, တၢ်သ့ၣ်ညါစံးဝဲစှၤဝဲဒ်ဖိသၣ်အသိးသ့ၣ်တဖၣ်န့ၣ် ပကပာ်ကွံာ်, ဒီးပကဒိၣ်တုာ်ခိၣ်ပှဲၤက့ၤ, ဒီးတၢ်လၢပကြၢးမၤပတကြၢးမၤသ့ၣ်တဖၣ်န့ၣ်, ဒီးလၢနံၣ်လီၤလံၤ ပကဆၢတဲာ်ပာ်တ့ၢ်ကွံာ်သကိး, ဒီးလၢနံၣ်သီလါသီ ပကအိၣ်မူက့ၤတၢ်အိၣ်မူလၢအဂ့ၤမ့ၢ်နီၤ, ပကအိၣ်မူလၢတၢ်အိၣ်မူလၢအဂ့ၤန့ၣ်တက့ၢ်. တဘျီန့ၣ် တဲဒၣ် န့ၣ် စီၤသီတဂၤန့ၣ် အတဂၤမါ လဲၤဆှၢန့ၢ်အီၤ သကွံတသံၣ်, သကွံအီၤန့ၣ် ယၣ်ဘုမ့ၢ်နီၤ, အဒၣ်မံအီၤန့ၣ် မံဒုးမံလံဂီၢ်, ဘၣ်ဆၣ်နာ်မံတဂ့ၤဘၣ်, မံတဃ့ၢ်ဘၣ်မ့ၢ်နီၤ, အတဂၤန့ၣ်တဲဒၣ် နမ့ၢ်ပာ်မံအီၤ, နမ့ၢ်အိၣ်မံအီၤအသီတနၤဒီးနအီၣ်ဘဲလီၤ. အဝဲအီၤဘၣ်လၢပှၤတဆှၢဆိဘၣ်, လၢအသးဝံၣ်အသး, သးဝံၣ်အသးအဃိဒီး အတဂၤမါတဲဒၣ် နမ့ၢ်တဘၢမံအီၤန့ၣ်, နမ့ၢ်တအိၣ်မံအီၤန့ၣ်, နမ့ၢ်ဘၢလၢမ့ၣ်အူပူၤဒီး နအီၣ်န့ၢ်အီၤလီၤ. ဒီးအဝဲဆိကမိၣ်ဒၣ်ယၤခီယၤခီကတိၤတၢ်ဒီး အတဂၤမါန့ၣ် အဟၢဖၢအီၤသီကြံကြံဒီး အဝဲဘီၣ်ဝဲတဖျၢၣ်ဒီး တဲဒၣ် အီၣ်အံၤကောင်းမလား, ဖုတ်အံၤကောင်းမလား, အီၣ်ဝဲတဖျၢၣ်, မၤမၤမၤ ဘီၣ်အသီတဖျၢၣ်, အီၣ်အံၤကောင်းမလား, ဖုတ်အံၤကောင်းမလား, မၤမၤအီၣ်အီၣ်ဝဲသကွံတသံၣ်လၢာ်, စ့စါဝဲတဘၣ်, တၢ်ကဘၣ်အိၣ်မံဧါ တၢ်ကဘၣ်ဘၢမံဧါန့ၣ် အီၣ်ဝဲအီၣ်သံသိတၢ်ဒ်န့ၣ်အတၢ်လၢာ်, အဃိတဘျီဘျီန့ၣ် တၢ်ဂ့ၢ်တခါခါလၢပဆၢတဲာ်အီၤတသ့အိၣ်ဝဲဒီး, ထဲပဆိကမိၣ်ဒ်န့ၣ် တၢ်ဆၢကတီၢ်လဲၤပူၤကွၢ်အိၣ်ဝဲဒၣ်န့ၣ်လီၤ. လံာ် 1 မိၤၡ့ အဆၢဒိၣ် 39 အဆၢဖိ 12 န့ၣ်, ဒီးအဝဲဒၣ်ဖီၣ်န့ၢ်အီၤလၢအယာ်, ဒီးစံးဝဲဒၣ်, မံဃုာ်ဒီးယၤတက့ၢ်. ဒီးလဲၤသဒၣ်အယာ်လၢအစုပူၤဒီးဃ့ၢ်ဝဲ, ဒီးဟးထီၣ်ဆူခိလီၤ. အဝဲစီၤယိၤသးမ့ၢ်နီၤ, အဝဲဘၣ်ဃးဒီးပှၤသးစၢ်သ့ၣ်တဖၣ်, စီၤယိၤသးန့ၣ် အဝဲဆၢတဲာ်လီၤအသးဒူဒူလီၤ. ယမ့ၢ်ပှၤသးစၢ်လီၤ. စီၤဖိတံၤဖၣ်အမါကလံၤယၤကိးမုၢ်နံၤ, တဘျုးနံၤတဘျုးသီလံ, လ့ၤတက့ၢ်, ယတမံဃုာ်ဒီးအီၤဘၣ်, လ့ၤတက့ၢ်, ယတမၤမဲာ်ဆှးလီၤယသးဘၣ်. အဝဲဆၢတဲာ်ဝဲဒူဒူဘျီဒီး ဃ့ၢ်ထူၣ်ဖျဲးအသး, ဃ့ၢ်ထူၣ်ဖျဲးအသးလၢတၢ်အၢတၢ်သီတၢ်လ့တၢ်ပစီဝဲန့ၣ်အပူၤလီၤ. ဒီးအဝဲထူၣ်ဖျဲးဝဲဒၣ်လၢတၢ်လ့တၢ်ပစီအပူၤန့ၣ်လီၤ. တဘျီန့ၣ် စီၤသီအိၣ်အသီတဂၤ, စီၤသီန့ၣ်တဂၤန့ၣ် ပှၤဟဲကွဲအီၤတဂီၤခံဂၤ, ပှၤဟဲကွဲအီၤခံဂၤဘျီဒီး တနၣ်ရံၣ်ဃီအတီၢ်ပူၤလီၤ. တဲဒၣ်မ့ၢ်လဲၤဘါန့ၢ်သးယွၤ, အန့ၣ်ဧါ တဲမ့ၢ်လဲၤဘါန့ၢ်သးယွၤ လၢ အခီပညီန့ၣ် 7 နၣ်ရံၣ်စ့ၢ် 7 နၣ်ရံၣ်ဒ်သိးသိး, လီၤစီၤသီန့ၣ် ဆိကမိၣ်ယၤခီယၤခီ, ကဘၣ်ဆၢတဲာ်လီၤအသးဒ်လဲၣ်တဲဒီး, ကဲ နဟဲကိးယၤန့ၣ် နဖီအီၣ်ကသူမနုၤ တဲသးဖီအီၣ်ထီၣ်ညါ, အန့ၣ်ဧါ, တဲဒၣ်သးဖီအီၣ်ဘဲဆံးလီၤ, ဆ့မးယဲ, ကဲမ့မ့ၢ်ဒ်န့ၣ် သုအခံဂၤန့ၣ် ယူသးန့ၣ်, ယူသး ပှၤလၢအနၢၤတဂၤန့ၣ် သးကလဲၤပိာ်အခံလီၤ. လီၤဖဲန့ၣ် ပှၤခံဂၤယူ ယူအဝဲယူဝဲစၢၤလၢထီၣ်ညါအိၣ်တဘၣ်, ယူစၢၤယူစၢၤလီၤဒီး ဆ့မးယဲအန့ၣ်ဆူ, ဆူဘျီဒီး အဝဲတချုးဆူအခါန့ၣ် နီထွဲအခံတဲဒၣ် ဝဲသးဖဲကဆံးကၣ်ယိ သွားလေဟဲကဒိန့ၣ် တၢ်ဆၢတဲာ်ဝဲတဘၣ်, ဆၢတဲာ်ဝဲတဘၣ်လီၤဒီး အဝဲတဲလီၤ, တၢ်အဝဲဆံးကၣ်ယိလၢထီၣ်ညါတပၤန့ၣ်, အဝဲဒၣ် အနံၤဂၤသးဖျိး, ဝဲသးဘဲဂၤဆံးကၤယၤ သွါလံဟဲကတၢၢ်လီၤဒီး အတၢ်နီၣ်ထွဲအခံဒီး ပိာ်ထွဲအနံၤဂၤခံလီၤ. ဒီးလံာ်ယိၤဟၣ် 18 အဆၢဖိ 40, မၤသးဒ်န့ၣ်ဒီး ပှၤခဲလၢာ်ကိးပသူထီၣ်ကဒီး, ဒီးစံးဝဲဒၣ်, အဝဲန့ၣ်တမ့ၢ်ဘၣ်, မ့ၢ်စီၤဘၤရၤဘါလီၤ. ဒီးစီၤဘၤရၤဘါန့ၣ် မ့ၢ်တမျိာ်တမျာ်တဂၤလီၤ. ဖဲပှၤယူဒၤဖိသ့ၣ်တဖၣ် ကပျၢ်ထီဝဲဒၣ် ကစၢ်ခရံာ်လီၤ. ဖဲန့ၣ်န့ၣ် စီၤပၤ ဖဲန့ၣ်ခိၣ်နၢ်သ့ၣ်တဖၣ် အဝဲသ့ၣ်ဖဲတၢ်ရဲၣ်တၢ်ကျဲၤန့ၣ် ကဘၣ်ပျၢ်ထူၣ်ဖျဲးဒၣ် ပှၤတဂၤဂၤမ့ၢ်နီၤ. ပှၤအဲၣ်ဒိးဝဲဒၣ်လၢ ကစၢ်ခရံာ်န့ၣ် အတၢ်ကမၣ်တအိၣ်ဘၣ်, အတၢ်ဒဲးဘးတအိၣ်ဘၣ်, အဃိဒီး အဲၣ်ဒိးဝဲဒၣ်လၢပှၤကဒုးထူၣ်ဖျဲးအီၤ, အဝဲသးကဒုးထူၣ်ဖျဲးလီၤ. ဒီးဖဲန့ၣ်န့ၣ် အဝဲတဲထီၣ်ဝဲမ့ၢ်နီၤ, ကဲလၢဆၢကတီၢ်ခဲအံၤ တၢ်ရဲၣ်တၢ်ကျဲၤအပူၤန့ၣ် ပကဘၣ်ပျၢ်ပှၤတဂၤလီၤ. မ့ၢ်ယဘၣ်ပျၢ်န့ၢ်သု လၢ သုစီၤပၤယ့ၣ်ၡူးဧါ, သုကစၢ်ယ့ၣ်ၡူးဧါ. ဟဲ တမ့ၢ်ဘၣ်ဒီး မ့ၢ်လၢစီၤဘၤရၤဘါလီၤဒီး ပျၢ်န့ၢ်ပှၤလၢစီၤဘၤရၤဘါဒီး မ့မ့ၢ်ယ့ၣ်ၡူးန့ၣ် ပျၢ်ထီၣ် ပျၢ်ထီၣ်ဒီး ဒီးကိးသတြီထီၣ်ဒ်ပှၤအါဒံအါဂၤကိးသတြီထီၣ်ဝဲဒၣ် လီၤဒီး စီၤပၤခိၣ်နၢ်ဒၣ်န့ၣ် ကူၣ်ထီၣ်တဘၣ်လဲၣ်. ကူၣ်ထီၣ်တဘၣ်ဆိကမိၣ်ယၤခီယၤခီဒီး ပှၤအါဂၤအီၤန့ၣ် မၢအပျၢ်လီၤလၢစီၤဘၤရၤဘါန့ၣ်, စီၤဘၤရၤဘါန့ၣ် မ့ၢ်ဝဲဒၣ်တမျိာ်တမျာ် ပှၤအၢပှၤသီတဂၤလီၤ. အဃိဒီးအဝဲသ့ၣ်န့ၣ် ဃုထၢထီၣ်ဝဲဒၣ်, တဃုထၢလၢကစၢ်ခရံာ်ဘၣ်, ဃုထၢလၢစီၤဘၤရၤဘါကထူၣ်ဖျဲး. အဃိဒီးမုၢ်မဆါတနံၤအံၤ ပဝဲသ့ၣ်တဖၣ်န့ၣ် လၢနံၣ်လီၢ်လံၤအပူၤ, နံၣ်လီၢ်လံၤအပူၤ တၢ်လၢပဃုထၢသ့ၣ်တဖၣ်ဒီး ပာ်သးပ့ၤနီၣ်ကွံာ်အီၤ လၢနံၣ်သီလါသီအပူၤ ပကဃုထၢတၢ်ဂ့ၤဧါတၢ်အၢဧါ, ပကဆိကမိၣ်ပဲာ်ဖးနီၤဖးလီၤသကိးပသး, ပမ့ၢ်ဃုထၢထီၣ်ဘၣ်စီၤဘၤရၤဘါဒီး ဝံၤလီၤ, ကလဲၤက့ၤဒ်လီၢ်လီၢ်လီၤ, လဲၤက့ၤဒ်လီၢ်လီၢ်လီၤ. အဃိဒီး ဒ်ပမ့ၢ်ပှၤဟီၣ်ခိၣ်ဖိအသိးဒီး မ့ၢ်ဒၣ်ကယဲၢ်ပမၤကမၣ်ထီဘိတဘိယူၢ်ဃီလီၤ. ဘၣ်ဆၣ်သနာ်က့ဒီး ပတၢ်ဆၢတဲာ်လီၤပသး, တၢ်ဂ့ၤဒီးတၢ်အၢဒီးပသ့ၣ်ညါလီၤ. ပသ့ၣ်ညါလီၤအဃိဒီး လၢနံၣ်လီၢ်လံၤအပူၤကွံာ် တၢ်အၢလၢပမၤတ့ၢ်သ့ၣ်တဖၣ် ပကပာ်ကွံာ်သကိး ဒီးပကဆိကမိၣ်က့ၤ, ဒီးပကပၢၢ်လီၤက့ၤပသး, ဒီးပကမ့ၢ်ပှၤသ့ၣ်တဖၣ်လၢအပာ်စီဆှံလီၤပသးအါထီၣ်, ရ့ဒီးပသးကစၢ်ယွၤအါထီၣ်, သန့ၤပသးလၢကစၢ်ယွၤအါထီၣ်, ဒီးတၢ်လၢပကျဲသုတကမၣ်အဂီၢ်န့ၣ် ပကဘၣ်ဃ့တၢ်လၢကစၢ်ယွၤ ဒ်သိးကဟံးပစုနဲၣ်ပကျဲအဂီၢ်န့ၣ်လီၤ. ပှၤအိၣ်ဝဲကဒီးသီတဂၤ, တဲဒၣ်ဘီလကူ, ဘီလကူတဂၤန့ၣ် အဝဲကွၢ်အီၤစံၣ်တဲဒၣ်, ကွၢ်တၢ်လီၤ, ဒီးတစူၢ်ညါန့ၣ် အဝဲကွၢ်တၢ်အဆၢကတီၢ်န့ၣ် တဲဒၣ်, ပှၤဟဲဆါမီၤအံၤဂၤ, ပှၤဟဲဆါမီၤအံၤဂၤ, ဘီလကူဧၢ နသးအီၣ်မီၤအံၤဂၤဒံးဧါ, ဟဲ, ဟဲအီၤဖဲန့ၣ် မီၤအံၤဂၤတခွးန့ၣ်ဆံးအါလဲၣ် ဘုတတီၤ, လဲၤဝဲ အစ့အီၤတအိၣ် ခီတလဲအီၣ်ဝဲ, အိၣ်အသီတနံၤ ဘံမိၢ်ဟဲ, ဘီလကူနသးအီၣ်ဒ်ဘံမိၢ်ဧါ, ဟဲမီၤ, ဘုတတီၤအပှ့ၤအီၣ်ဝဲ, အီၣ်ဝဲဒီးတစူၢ်ညါန့ၣ်, အီၣ်ဝဲဘုတတီၤတတီၤပှၤမၤနီၣ်လီၤ. ဒီးဖဲန့ၣ်တဘျီန့ၣ် တုၤလၢယီၢ်ဘုအဆၢကတီၢ်တဘျီန့ၣ် ပှၤဟဲလီၤ. ပှၤဟဲစိာ်ထၢၣ်သွ့အုၣ်တၢ်လီၤဒီး, အါနဘၣ်ဟ့ၣ်ယၤမီၤအံၤဂၤအပှ့ၤ, ပှဲၤသီနံၤ ပှဲၤသီနံၤ တတီၤတတီၤတတီၤန့ၣ်, တၢ်အိၣ်အတီၢ် 10, အတီၢ် 20, ဘံမိၢ်န့ၣ် အတီၢ် 10 20, အမိၢ်လိၣ်ကံရၤန့ၣ် အတီၢ် 10 20, အမၤမၤအဘုလၢာ်စီ, အဘုလၢာ်စီဘျီအဝဲမံနီၤ, မံနီၤဘျီတဲဒၣ်, ဘီလကူ, ခဲကနံၣ်န့ၣ် နကအီၣ်ဒံးဧါ. ဒီးအဝဲပာ်ဘှံးသး, ဟီဟီ နကွၢ်ပာ်ဘှံးသး, ပှၤဝဲအံၤကအီၣ်ဝဲဒံး, အကစၢ်တဲလီၤအသး, အကစၢ်တဲလီၤအသးန့ၣ်, သံကွၢ်လီၤအသးဝံၤဘျီ အိၣ်ဘှံးကနၤ, ဘီလကူကအီၣ်ဒံး ခဲကနံၣ် တတိၤအသးဒံးဘၣ်. တဘျီဘျီန့ၣ် ပတၢ်ဆၢတဲာ်လီၤပသးန့ၣ် တအိၣ်ဘၣ်. ပကဆၢတဲာ်အီၤလၢပတမၤလၢၤဘၣ်န့ၣ် တဘျီဘျီန့ၣ် တၢ်မိၣ်မၤပသးန့ၣ် တဘျီဒီးပမၤကမၣ်အီၤဒၣ်ဒ်လၢနံၣ်သီလါသီအပူၤ မၤကယဆဲးဖိလၢယသရၣ်မုၣ်, ယဆဲးဖိတဲဒၣ်, နၤမၢ်, နမ့ၢ်တဲတၢ်ဒီးပှၤဂၤန့ၣ် နကလုာ်ကပုာ်ပသ့လီၤ. နမ့ၢ်တဲတၢ်ဒီးယၤန့ၣ် နဃါယၤ, တဘၣ်ဃါယၤလၢတဂ့ၤ, တဘျီညါအံၤ ကတိၤတၢ်ဒီးယၤမုာ်မုာ်ခုၣ်ခုၣ်မး လၢနံၣ်သီလါသီအပူၤ, လီၤယံၤမး မၤအဲၣ်ဒိး, ထဲယီၤန့ၣ်တၢ်လိၤနီၢ်ကဲစီတဲဒၣ်, နပာ်မၤနသးလီၤ. အဃိဒီးတဘျီဘျီန့ၣ် ပဆၢတဲာ်လီၤပသးတန့ၢ်, ပဆၢတဲာ်လီၤပသးတန့ၢ် လၢနံၣ်သီလါသီအပူၤ ဘၣ်အိၣ်မူက့ၤဒ်လဲၣ်န့ၣ် ပဘၣ်ဆၢတဲာ်လီၤပသးန့ၣ်လီၤ. လံာ်လူၤကၣ်အဆၢဒိၣ် 15 အဆၢဖိ 18 တုၤလၢ 19, ယကဂဲၤဆၢထၢၣ်, ဒီးယကက့ၤဆူယပၢ်အအိၣ်, ဒီးယကစံးဘၣ်အီၤ, ပၢ်ဧၢ, ယမၤကမၣ်ဘၣ်လံမူခိၣ်, ဒီးလၢနမဲာ်ညါလံ. ပှၤကိးယၤလၢနဖိခွါယတဂ့ၤတဘၣ်လၢၤဘၣ်. ပာ်ယၤဒ်နပှၤဒိလဲအသးတဂၤအသိးန့ၣ်တက့ၢ်. အဝဲအံၤမ့ၢ်ဝဲဒၣ်ဖိသဒါလီၤ. ဖိသဒါန့ၣ် စံၣ်လီၤဟးလၢအပၢ်ဟံၣ်န့ၣ် တၢ် မၠီကၠွး မၠီကၠွးလီၤ. အစ့ၣ်ကဖၢၣ်, အစ့ၣ်အိၣ်တိၢ်အါန့ၣ် ဟးအါတံၢ်သကိးရၢန့ၣ် အါအါဂီၢ်ဂီၢ်လီၤ. အဝဲအကလုၢ်တဘီလီၤ. ဟဲ လဲၤဘျၢၣ်န့ၢ်အထံ, နဝဲလဲၤဘျၢၣ်န့ၢ်အထံ, အီသံးမူ ဘှီၣ်, အါ ဟဲသ့လီၤဝဲန့ၣ် ယဘှီၣ်လီၤ. အါ ဝဲဘၣ်သ့, နစ့အိၣ်န့ၣ်, အဝဲယပတဲအပိာ်သး, ပမံၤအီၤသ့လီၤန့ၣ်ကွၢ်နီၤ, ပှၤလၢအီသံးဝဲပအီပူၤစိၤလီၤ, ပသ့ၣ်ညါလီၤ. မၤန့ၢ်ယၤတၢ်ဝဲအံၤ, ပကလဲၤဖဲန့ၣ်, ပကမၤဝဲန့ၣ်န့ၣ် အဝဲစ့အိၣ်န့ၣ် ဟ့ၣ်လီၤတၢ်ကလုၢ်န့ၣ် ပှၤမၤန့ၢ်အီၤခဲလၢာ်. ဘၣ်ဆၣ်တုၤအစ့ပျီဘျီ မတၤမးတဟဲ, မတၤမးတဟဲကးဘူးအကပၤလၢၤ. တဟဲကးဘူးအကပၤ အဝဲသးဝံၣ်မ့ၢ်န့ၣ် သးဝံၣ်မ့ၢ်လီၤ စ့စါတဘၣ်လၢၤ, တမၤပူမၤပဲတၢ်နီတဘျီဘၣ်. လဲၤထံၣ်ဝဲပှၤဘုၣ်ထီၣ်လီၤဒီးဃ့, ယကကွၢ်န့ၢ်နၤထီၣ်မး ဒုးအီၣ်ယၤမ့ၤ, ဖဲန့ၣ်အတၢ်မၤန့ၣ် ဘၣ်ဆၣ်သနာ်က့န့ၣ် ကွၢ်ဝဲထီၣ်ဒၣ်လဲာ်, ထီၣ်အဆၣ်ဒၣ်လဲာ်, သးကအီၣ်ဝဲန့ၣ် ပှၤတအဲၣ်, ပှၤတအဲၣ်လီၤန့ၣ် အဝဲဆိကမိၣ်တၢ်အသးန့ၣ် အသးသဟီၣ်န့ၣ် လီၤကွံာ်, အသးန့ၣ်လၢာ်ကွံာ်, ဖှ့တၢ်တဘီအံၤ ယပၢ်အခ့အပှၤဒီးမးန့ၣ် တအီၣ်ဘၣ်ဒံးဘၣ်မးနီၤ. ယၤန့ၣ်ယစံၣ်လီၤဟးလၢယပၢ်ဟံၣ်ဒီး အခဲအံၤထီၣ်ဆးဒၣ်လဲာ်ယကအီၣ်န့ၣ် ပှၤတတူၢ်လိာ်ဘၣ်, ပှၤတဒုးအီၣ်ယၤဘၣ်. ဖှ့တၢ်တခါအံၤတၢ်နာ်နၤလဲၣ်, ဟါ ယတအိၣ်ဖဲအံၤလၢၤဘၣ်ကွၢ်, ယတမၤယသးဒ်အံၤလၢၤဘၣ်, ယတအၢလၢၤဘၣ်ကွၢ်, ယကက့ၤကဒါက့ၤလၢယပၢ်အအိၣ်လီၤ. ယကက့ၤဘျီ ယကဃ့ကညးလီၤ. ယတကြၢးဒီးနဖိအလီၢ်လၢၤဘၣ်, တဘၣ်ပာ်ယၤဒ်နဖိတဂ့ၤ, ပာ်ယၤဒ်ပှၤဒိလဲဖိတဂၤအသိး. အဖဲန့ၣ် အဝဲဂဲၤဆၢထၢၣ်ဃၣ်က့ၤအသး, တၢ်အၢတၢ်သီလၢအမၤတ့ၢ်န့ၣ် ပာ်တ့ၢ်ဝဲခဲလၢာ်ခဲဆ့လီၤ. တကွၢ်ကဒါက့ၤ ဟဲက့ၤဆူအပၢ်အိၣ်, ဟဲက့ၤဆူအပၢ်အိၣ်ဒီးအပၢ်တူၢ်လိာ်ဝဲဒၣ်လီၤ. အဃိဒီး ပတၢ်အိၣ်မူလၢနံၣ်သီလါသီအပူၤန့ၣ်, လၢနံၣ်လီၢ်လံၤအပူၤ တၢ်လီၢ်လံၤတဖၣ် ပကပာ်တ့ၢ်ကွံာ်ခဲလၢာ်, ပကအိၣ်မူက့ၤတၢ်အိၣ်မူအသီ. အဃိဒီး 2 ကရံၣ်သူး အဆၢဒိၣ် 5 အဆၢဖိ 17, ပှၤတဂၤဂၤမ့ၢ်အိၣ်လၢခရံာ်အပူၤဒီး မ့ၢ်အမ့ၢ်တၢ်တ့အသီလီၤ. တၢ်လီၢ်လံၤတဖၣ်ပူၤကွံာ်ဝဲ, ကွၢ်ကွၢ်, တၢ်ခဲလၢာ်ကဲလၢာ်အသီလံ. အဃိဒီး ပမ့ၢ်အိၣ်လၢကစၢ်ခရံာ်အပူၤန့ၣ် တၢ်လီၢ်လံၤတဖၣ်န့ၣ် ပဘၣ်ပာ်ကွံာ်ခဲလၢာ်. တၢ်လၢကစၢ်ခရံာ်န့ၣ် ကစၢ်ယွၤန့ၣ် အဝဲတဲဒၣ် ယွၤမ့ၢ်မ့ၣ်အူလၢအအီၣ်ကွံာ်တၢ်လီၤ. လံာ်ဧ့ၤဘြံၤဖဲန့ၣ်ပာ်ဖျါထီၣ်ဝဲ. အဃိဒီးယွၤမ့ၢ်မ့ၣ်အူလၢအအီၣ်ကွံာ်တၢ်လီၤ. ပဝဲသ့ၣ်တဖၣ်န့ၣ် ပမ့ၢ်ပှၤတၢ်ဒဲးဘးဖိ, ပမ့ၢ်အမှိုက်ပုံ, ပမ့ၢ်တၢ်တဃၣ်အပူၤ, တၢ်တဃၣ်အပူၤဝဲအံၤ ပမၤကဆှီအီၤ တသ့ဘၣ်. တၢ်တဃၣ်အပူၤဝဲအံၤန့ၣ် ပမ့ၢ်တမၤကဆှီအီၤ, ကူကၤလၢအဘၣ်အၢ ပမ့ၢ်တဆှုၣ်ကွံာ်အီၤန့ၣ် ပကဆှီထီၣ်တသ့ဘၣ်. အဃိဒီးပမ့ၢ်ကဲဒၣ်အမှိုက်ပုံ, တၢ်တဃၣ်အပူၤန့ၣ် ပမ့ၢ်အဲၣ်ဒိးက့ၤအိၣ်လၢမ့ၣ်အူအကပၤ, ကစၢ်ယွၤန့ၣ်မ့ၢ်မ့ၣ်အူန့ၣ်, ယွၤမ့ၢ်မ့ၣ်အူလၢအအီၣ်ကွံာ်တၢ်စ့ၢ်ကီးန့ၣ် က့ၤအိၣ်အကပၤကသ့ဧါ, မ့ၣ်အူကအီၣ်ကွံာ်နၤလီၤ. အဃိဒီးကစၢ်ယွၤတၢ်စီတၢ်ဆှံ တၢ်တဂ့ၤတဘၣ်အိၣ်ဒီးအီၤတသ့လ့ၤတက့ၢ်ဘၣ်. အဃိဒီးနမ့ၢ်အဲၣ်ဒိးအိၣ်ဒီးကစၢ်ယွၤန့ၣ် နဘၣ်မၤစီဆှံလီၤက့ၤနသး. အဃိဒီးစီၤယိၤၡူတဲဒၣ် မၤစီဆှံလီၤက့ၤသုသးတက့ၢ်. အဂ့ၢ်ဒ်အံၤ ခဲဂီၤကိာ်န့ၣ် ကစၢ်ယွၤကမၤတၢ်လီၤလးလၢသုဂီၢ်လီၤ. အဃိဒီးပဘၣ်မၤစီဆှံလီၤက့ၤပသး, တၢ်လီၢ်လံၤတဖၣ်ခဲလၢာ် ပူၤကွံာ်လံ. ပကပာ်သးပ့ၤနီၣ်ကွံာ်အီၤလၢလီၢ်ခံ, ပကဃ့ၢ်သဘျိၣ်ဆူညါ ဒ်စီၤပီလူးအသိး, စီၤပီလူးတဲဝဲအသိး, ပကဂ့ၢ်ဆူမဲာ်ညါ, ပကကွၢ်တၢ်လိၤလိၤ, ပကထံၣ်တၢ်လၢအမ့ၢ်အတီအဘၣ်, ဒီးပကအိၣ်မူဒ်တၢ်ဘၣ်ယွၤအသးန့ၣ်တက့ၢ်. တဘျီန့ၣ် လၢတၢ်ဒုးပျီပူၤ, တၢ်ဒုးပျီပူၤန့ၣ် တၢ်ဒုးခံခူၣ်လီၤအသးလီၤ. တၢ်ဒုးဆူၣ်အကတီၢ်ဒီး ကျိဖးဒိၣ်လီၢ်ဘျီန့ၣ် ဘၣ်ဝဲဒၣ်သုးဖိတဂၤ, ဘၣ်ဝဲသုးဖိတဂၤန့ၣ် ဘၣ်ဒိအမဲာ်ချံတခီ, အမဲာ်ချံတခီတထံၣ်ဧါလၢ အမဲာ်ချံဘျီၣ် အဘျီပှၤဆှၢတုၤလၢတၢ်ဆါဟံၣ်ဘျီဒီး အဝဲဟီၣ်ဝဲ, တဲသရၣ်ဧၢ, ဒီးယမဲာ်ချံန့ၣ် ယဘၣ်ကွၢ်တၢ်လၢယမဲာ်ချံလီၤ. ဒီးခဲအံၤတၢ်ဘျီၣ်တခီ, ဃ့ဒီးယဖိသၣ်ခွါဒီး, ဒီးခဲကယမါကတအိၣ်ဧါ, ပှၤအဲၣ်ယၤကတအိၣ်ခဲက, သရၣ်ဧၢ, နမ့ၢ်အန့ၣ်မ့ၢ် နတၢ်ကူၣ်ဘၣ်ကူၣ်သ့ထုးထီၣ်လၢအလၢာ်, ဒ်နသ့အသိးန့ၣ်, ဒၢနုာ်န့ၢ်ယၤမဲာ်ချံအစါမ့ၢ် နမၤန့ၢ်ယၤတသ့. အဝဲတဲဒၣ်လၢမဲာ်ထံမဲာ်နိလီၤဒီး ကသံၣ်သရၣ်တဲဒၣ် အ့ၣ် အ့ၣ် ကိးတဂ့ၤ ယကမၤန့ၢ်နၤအဂ့ၤကတၢၢ်. ဒီးလဲၤဒိသံယဲထွံၣ်တဒု, လီၤဟံးယဲထွံၣ်အမဲာ်ချံဘျီဒီး ဒၢနုာ်ဃာ်လၢအဝဲအမဲာ်ချံ, ဟါ နထံၣ်တၢ်လံ, ထံၣ်တၢ်ကနၤ, ထံၣ်တၢ်ကနၤတဘျီဒီး အဝဲဘျါဘျီစံၣ်လီၤတၢ်ဆါဟံၣ်အီၤ, အဂ့ၢ် ဟါဟါလၢကျဲကပၤကွၢ်, ဟ့ၣ် ထံၣ်အဲၣ်ပာ်မိၢ်တလိၣ်လီၤတဲာ်လၢကျဲကပၤ, တၢ်ကလဲၤထၢဒီးကွၢ်ဝဲလၢပှၤကညီမဲာ်ချံ ဟိမ့ၢ်လၢပှၤအံၤနၤ, ကွၢ်လၢထွံၣ်အမဲာ်ချံအီၤပာ်မိၢ်ဒီး, ကွၢ်ပှၤကညီမဲာ်ချံအီၤဟီမ့ၢ်လၢတၢ်အံၤ, အဝ့ၢ် တၢ်မဲာ်ချံအထွံၣ်အမဲာ်ချံဒီးပှၤကညီမဲာ်ချံအီၤ ကွၢ်ဝဲခွဲးတဘၣ်, ဘၣ်ဆၢတဲာ်ဝဲဒ်လဲၣ်, ကွၢ်ယၤခီယၤခီဖဲန့ၣ်, တဘျီန့ၣ် တၢ်လၢပထံၣ်အီၤတဘျီဘျီန့ၣ် ပဆၢတဲာ်အီၤကီ, ဟီၣ်ခိၣ်တဘ့ၣ်ယၤမဲာ်ဖံးခိၣ်န့ၣ်, ပှၤတနီၤထိဆဲ, ယမ့ၢ်ထိဆဲန့ၣ် တပီၢ်န့ၣ်ကန့ၢ်ဆံးအါဆံးအါ အဝဲထံၣ်ထဲ ပာ်မိၢ်တဘၣ်လီၤ, တၢ်အ့ၣ်အီၤတထံၣ်ဝဲဘၣ်, ပှၤတနီၤထိဆဲထိနလီ, မၤတၢ်မနုၤမနုၤ, ပှၤတနီၤအီသံး, အီသံး, ထံၣ်ဝဲလၢ နမဲာ်ဟံးတဘီန့ၣ် အဂ့ၤမးဂ့ၤလီၤ, နစဲးကွံတဘီန့ၣ် အမုာ်ဝဲ, ဘၣ်ဆၣ်သနာ်က့ ကကဲထီၣ်တၢ်ဆူးတၢ်ဆါ, တဘီဃီ သံးကစွဲဘျီ အစုကကနီခီၣ်ကနီန့ၣ် တထံၣ်ဝဲဘၣ်. တဘျီဘျီန့ၣ် တၢ်မၤအသးဒ်မ့ၢ်နီၤ. အဃိဒီးပတၢ်အိၣ်မူလၢဟီၣ်ခိၣ်တဘ့ၣ်အချၢန့ၣ် ပဆၢတဲာ်လီၤပသးကဘၣ်သ့ကဘၣ်န့ၢ်ဝဲ. အဃိဒီးလံာ်ယၤကိာ်အဆၢဒိၣ် 1 အဆၢဖိ 8 တဲဒၣ်, ပှၤလၢအသးခံဖျၢၣ်တဂၤန့ၣ် တဂၢၢ်တကျၢၤဘၣ်လၢအကျဲနီတပူၤဘၣ်. နသးမ့ၢ်အိၣ်ခံဖျၢၣ်ဒုး နဆၢတဲာ်လီၤနသးတသ့ဘၣ်, နတဂၢၢ်တကျၢၤဘၣ်. အဃိဒီးနသးန့ၣ် ကဘၣ်မ့ၢ်ဒၣ်အိၣ်တဖျၢၣ် လဲၤထီၣ်တၢ်မၤလိလၢမှီၣ်ဘံၣ် သရၣ်ဒိၣ် Doctor အီနညိ သိၣ်လိပှၤ, သိၣ်လိပှၤဘျီဒီးတဲဒၣ် ပှၤသူဖံးတဂၤန့ၣ် တဲဒၣ် အုၣ်သး, ပှၤသူဖံးတဂၤန့ၣ် အုၣ်သးတဲဒၣ် ဖဲသးတဘျၢဒံးထံအခါန့ၣ် လၢသးပူၤန့ၣ် ထွံၣ်ဖးသူဝဲတဒု, ထွံၣ်ဖးသူဝဲတဒု, ဘၣ်ဆၣ်သးဘျၢထံဝံၤဘျီန့ၣ် ဟဲအါထီၣ်အသီတဒုထွံၣ်ဖးဝါ, ဟဲအိၣ်အီၤလၢသးပူၤ, ဘျီထွံၣ်အိၣ်ခံဒုနၤဧၢ တဲဒၣ်, ဒီးထွံၣ်ခံဒုအံၤန့ၣ် တဘျီဘျီန့ၣ် အ့ၣ်လီၤအသးလီၤ တဲဒၣ်, အ့ၣ်လီၤအသးဘျီဒီး မ့ၢ်အ့ၣ်လီၤအသးန့ၣ် ထွံၣ်ဖးသူဒုနၢၤကီၢ်ဘျီဒီး ထွံၣ်ဖးဝါဒုန့ၣ်ဆူ, အ့ၣ်တဘျီဒီးထွံၣ်ဖးဝါဆူ, အ့ၣ်ခံဘျီဒီးထွံၣ်ဖးဝါဆူ, အဝဲ ယံာ်ယံာ်ဘျီန့ၣ်ဒီး သးအဲၣ်ဒိးလၢထွံၣ်ဖးဝါဒုကနၢၤလီၤ, ဘျီသးကဘၣ်မၤဒ်လဲၣ် သးစ့စါတဘၣ် အဘျီဆိကမိၣ်ဆိကမိၣ် အိ မ့ၢ်မၤဒ်န့ၣ်န့ၣ် ယဘၣ်ပာ်လီၤဒိထွံၣ်ဖးသူအဆၣ်, ယဘၣ်ဒုးအီၣ်ထွံၣ်ဖးဝါအဆၣ်မ့ၢ်အါ, ဖဲန့ၣ်ဘျီဒီး အဝဲပာ်လီၤဒိဝဲထွံၣ်ဖးသူအဆၣ်, တဒုးအီၣ်ဝဲအဆၣ်လ့ၤတက့ၢ်လီၤ. တဒုးအီၣ်ဝဲအဆၣ် ပာ်လီၤဒိဝဲဒံး, ဒုးအီၣ်ဒၣ်ထွံၣ်ဖးဝါဒုအဆၣ်, ဒုးအီၣ်တနံၤဘၣ်တနံၤ တနံၤဘၣ်တနံၤ ဒုးအီၣ်ဝဲထွံၣ်ဖးဝါအဆၣ်, ဘျီမ့ၢ်အံၤဘျီန့ၣ် ထွံၣ်ဖးသူဒုဆူလီၤ. မၤဒုးအီၣ်ဝဲထွံၣ်ဖးဝါအဆၣ်, ထွံၣ်ဖးဝါဒုန့ၣ် ဘီၣ်ထီၣ်ဘီၣ်ထီၣ် အဂံၢ်ဘါပှဲၤထီၣ်ပှဲၤထီၣ်, မၤမၤအံၤဝဲတဘျီဘျီဒီး ထွံၣ်ဖးသူဒုဆူ, ဖဲန့ၣ်မၤယံာ်ထီၣ်ယံာ်ထီၣ်ဘျီဒီး ထွံၣ်ဖးဝါဒုန့ၣ် အံၣ်သံကွံာ်ဝဲဒၣ်ထွံၣ်ဖးသူန့ၣ်လီၤ. ဒီးအခီပညီန့ၣ် အဝဲတဲဒၣ် တၢ်လၢထွံၣ်ဖးသူ အခီပညီန့ၣ် သးအအၢလၢာ်နီၤ, အလီၤဒီးသးတဒုးအီၣ်ထွံၣ်ဖးသူအဆၣ်န့ၣ် လၢညါသးဆိၣ်တၢ်ဆူၣ်အါကံလီၤ, သးတဆိၣ်တၢ်လၢၤဘၣ်. သးအီသံဆူၣ်အါကံလီၤ, သးတအီလၢၤဘၣ်. သးတၢ်ကျိၣ်တၢ်စ့ဆူၣ်အါကံ သးတတၢ်လၢၤဘၣ်. သးလီတၢ်ဆူၣ်အါကံလီၤ သးတလီလၢၤဘၣ်. တၢ်တဂ့ၤတဘၣ်လၢသးမၤတ့ၢ်လံသ့ၣ်တဖၣ် သးတမၤလၢၤနီတခါလၢၤဘၣ်. သးပာ်လီၤဒိဝံၤထုးဖးသူအဆၣ် အခီပညီန့ၣ် သးတမၤလၢၤတၢ်အၢတၢ်သီနီတမံၤလၢၤ. သးဒုးအိၣ်ဝံၤထုးဖးဝါအဆၣ်န့ၣ် ဂီၤခီန့ၣ်သးဖးလံာ်စီဆှံ, တၢ်ဘါမ့ၢ်အိၣ်သးဟဲဘါယွၤ, တၢ်သိၣ်လိလံာ်စီဆှံမ့ၢ်အိၣ်သးထီၣ်မၤလိလံာ်စီဆှံ, သးဘါထုကဖၣ် သးပာ်စီဆှံသးသး, သးဘါထုကဖၣ်, သးရ့ဒီးကစၢ်ယွၤ, သးမၤလိကစၢ်ယွၤအကလုၢ်ကထါအါထီၣ်အါထီၣ် ထုးဖးဝါဒ်န့ၣ် အဂံၢ်ဘါဆူၣ်ထီၣ်ဆူၣ်ထီၣ်, လီၤဒီးအံၣ်သံဝံၤထုးဖးသူ, အဝဲရှဲပၠးအခီပညီ, အဃိဒီးယဆိကမိၣ်မ့ၢ်စ့ၢ်ကီး ပသးန့ၣ်တဘျီအိၣ်ခံဖျၢၣ်, အဃိဒီး ပသးမ့ၢ်တအိၣ်ခံဖျၢၣ်န့ၣ် လံာ်ယၤကိာ်အဆၢဒိၣ် 1 အဆၢဖိ 8 ကတဲဧါ, ပှၤလၢအသးခံဖျၢၣ်တဂၤန့ၣ် တဂၢၢ်တကျၢၤဘၣ်လၢအကျဲနီတပူၤဘၣ်. အဃိဒီး နသးန့ၣ် ကဘၣ်အိၣ်ဒၣ်တဖျၢၣ် အဃိဒီး မ့ၢ်အိၣ်ခံဖျၢၣ်ဒုး နသးဒ့ဒီဒုးတညီ, နသးဒ့ဒီဒုး နလဲၤတၢ်တတုၤက့ၤတတုၤဧါ. လံာ်ယိၤၡူအဆၢဒိၣ် 24 အဆၢဖိ 15, ဒီးမ့မ့ၢ်တၢ်အၢလၢသုမဲာ် လၢသုကမၤယွၤအတၢ်ဒီး ကစၢ်တဖၣ်လၢသုပာ်မၤအတၢ်လၢအအိၣ်လၢထံမိၢ်ပှၢ်ဝၣ်ဘးခီမ့ၢ်ဂ့ၤ, ပှၤအမိၢ်ဖိလၢသုအိၣ်သုဆိလၢအကိာ်ပူၤ အကစၢ်တဖၣ်မ့ၢ်ဂ့ၤ, သုဃုထၢလၢမုၢ်မဆါတနံၤအံၤ ပှၤလၢသုကမၤအတၢ်န့ၣ်တက့ၢ်. မ့မ့ၢ်ယဲဒၣ်အံၤဒီးယပှၤဟံၣ်ဖိ ပကမၤယွၤအတၢ်လီၤ. စီၤယိၤၡူ ဒုးတၢ်ဝံၤဒီး ဟဲက့ၤ ဒီးသံကွၢ်ဝဲဒၣ် ခ့ပှၤအပျဲၢ်သ့ၣ်တဖၣ်, သုးမုၢ်သံၣ်ဘိသ့ၣ်တဖၣ်, သုဝဲဒုးဃုထၢဒၣ်သုတၢ်လီၤ. သုကဃုထၢကျဲဖဲလဲၣ်ဘိလဲၣ်, အိၣ်လၢသုစုပူၤလီၤ. ယတမၤဆူၣ်သုဘၣ်. မ့မ့ၢ်ယၤ ဒီးယပှၤဟံၣ်ဖိဒုဒီး ယဃုထၢဒၣ်လၢယွၤအကျဲလီၤ. အဃိဒီး ယၤဒီးယပှၤဟံၣ်ဖိန့ၣ် ပကမၤယွၤအတၢ်လီၤန့ၣ် အဝဲဆၢတဲာ်အသးဒူဒူ, တဲဝဲဒၣ်ပျီပျီလၢ သးဝဲဒီးသးပှၤဟံၣ်ဖိ, တမ့ၢ်တဲဝဲထဲတဂၤ, သးဝဲဒီးသးပှၤဟံၣ်ဖိခဲလၢာ်န့ၣ် သးဆၢတဲာ်လီၤသးသးလၢ သးကမၤယွၤအတၢ်မၤလီၤ. ယလဲၤထီၣ်အူညၣ်လ့ အတၢ်မၤလိ 3 လါ, ဖဲန့ၣ်ဒ် ပယီၤလၢအညၣ်သးအိၣ်ဝဲတဂၤ, ပယီၤန့ၣ် ဦးခင်မောင်ဝင်း ကိး, ဦးခင်မောင်ဝင်း, အမဲန့ၣ်ပိာ်ပိာ်တခီ, ပိာ်အံၤပာ်တပာ် အတၢ်အိၣ်တ့ၢ်ပာ်န့ၣ်တပိာ်နီတမံၤ, အညၣ်သးအညၣ်သူပံး ဒိၣ်ဒၣ်ဃဲၤဃဲၤကိရဒိဖိ ဒီးဖဲန့ၣ်န့ၣ် ယတဲအီၤ, ပအိၣ် 3 လါဘျီ ပရင်းနှီးလီၤပသးန့ၣ်, ပရင်းနှီးလီၤပသးလီၤ ယတဲအီၤ, နအိၣ်ဖဲလဲၣ်, သးအိၣ်လၢကီၢ်ပယီၤထးခီ. ယတဲန့ၣ် နမ့ၢ်ပယီၤဒီး နဘၣ်ဘျၢထံဘၣ်မလဲၣ်, မတၤလဲၤတဲနၤလဲၣ်, မတၤလဲၤဆွဲးအီၤနၤလဲၣ်. တဲအၢ သးအိၣ်ဖဲန့ၣ်န့ၣ် သရၣ်အိၣ်ဝဲတဂၤ, သရၣ်တဂၤန့ၣ် ဟဲန့ၣ် တမ့ၢ်ဟဲဆွဲးသးဘၣ်, ဟဲတဲပျးသးတၢ်အုၣ်က့ၤခီၣ်က့ၤအဂ့ၢ် တနံၤဘၣ်တနံၤ, တနံၤဘၣ်တနံၤ, တဟါဘၣ်တဟါ, တဟါဘၣ်တဟါ တမ့ၢ်လၢဟဲဟီတရၢသးဘၣ်. အိၣ်ဒၣ်ဟဲအိၣ်သကိးသးဒီးအီထံချီအံၤန့ၣ် ဆွေးနွေးလီၤ. ဆွေးနွေးတနံၤဘၣ်တနံၤ တနံၤဘၣ်တနံၤလီၤဒီး သးသးတဖျၢၣ်အံၤ ထူပၢၢ်ဒီး သးသ့ၣ်ညါက့ၤတၢ်အုၣ်က့ၤခီၣ်က့ၤကစၢ်, သးသ့ၣ်ညါက့ၤတၢ်အုၣ်က့ၤခီၣ်က့ၤကစၢ်လီၤ သးအၢၣ်လီၤအီၤ, သးအၢၣ်လီၤဘၣ်ဆၣ်သနာ်က့န့ၣ် သးတတူၢ်လိာ်ဒံးကစၢ်ခရံာ် ဆရာကို ကတိမပေးသေးဘူး. သးတူၢ် အခီပညီန့ၣ် ကစၢ်ခရံာ်မ့ၢ်တီလံန့ၣ် သးသ့ၣ်ညါလံ. ဘၣ်ဆၣ်သနာ်က့ သးတတူၢ်လိာ်လၢသးကဘျၢဒံးထံဒံးဘၣ်. အဃိဒီးမ့ၢ်အိၣ်ခိးသးဒံး အဝဲက့ၤစံယီၤဝဲဒၣ်အဟံၣ်ဖိဃီဖိ က့ၤတဲဝဲဒၣ်, ဟီတရါဝဲအဟံၣ်ဖိဃီဖိ, ဟီတရါဟီတရါအဟံၣ်ဖိဃီဖိခဲလၢာ်န့ၣ် ပှၤ 13 ဂၤ, အဖိအမါအဒီပုၢ်ဝဲၢ် 13 ဂၤ, တဘျီဒီးဘျၢထံတဘျီဃီ, ဘျၢထံဝံၤဒီး အဝဲထီၣ်အူညၣ်လ့ နထံၣ်ဧါ, အဝဲတဘျၢဒံးထံဘၣ်, နၢ်ဟူဝဲ မၤတၢ်သးခုကစီၣ်ပှၤဘျၢထံ အဝဲဘျၢထံတဘျီဃီပှၤ 13 ဂၤ, တဆၢတဲာ်လီၤအသးတဘျီဃီ, သ့ၣ်ညါလံ, ဘၣ်ဆၣ်သနာ်က့ဘၣ်ယိၣ်ဝဲလၢအဖိအမါဒၣ်န့ၣ် တၢ်အဝဲဘါသီခါန့ၣ် ခဲကဲအဖိအမါဒၣ်ကကတူၢ်တူၢ်လိာ်ဘၣ်ဖုး, အဃိဒီးအဝဲစံယီၤဝဲ က့ၤဆွေးနွေးဝဲ လၢတၢ်အဲၣ်တၢ်ကွံတဆီတဆီတဲဝဲတုၤလၢ အနၢ်ပၢၢ်ထူပၢၢ်ဝဲတၢ်အုၣ်က့ၤခီၣ်က့ၤအဂ့ၢ် လီၤတံၢ်လီၤဆဲးတဘျီဒီး အၢၣ်လီၤဝဲတဘျီဒီး ဘျၢထံတဘျီ 13 ဂၤ, ဒီးအါ ယတဲနၤန့ၣ် ယပာ်နၤလၢယသရၣ်လီၤ. ဘၣ်ဆၣ်ဖဲပှၤသရၣ် အန့ၣ် သရၣ်အူညၣ်လ့ အဝဲမၤတၢ်ရဲၣ်တၢ်ကျဲၤတလါတဘျီတလါတဘျီ, ဒီးသရၣ်အဲၣ်ထူ အဝဲ ပကတဲလဲၣ် မၤဝဲ ဃုထၢထီၣ်ဝဲတၢ်ဂ့ၢ်, ဃုထၢထီၣ်ဝဲတၢ်ဂ့ၢ်လၢ ကြီးမြတ်သောဘုရား, ကြီးမြတ်သောဘုရား တၢ်ဂ့ၢ်ခိၣ်တီ ပဘၣ်ဟီတြါ, ဒီးဖဲန့ၣ်လီၤဒီး ယဟီတြါလီၤဒီး ယမၤန့ၢ်တၢ်, အဝဲအမၤန့ၢ်ခံ, တဲဆရာကွၢ်, ဆရာ ကျမ်းစာကြောင်း အောင်လေတဲ့, ဆရာမဟောရင် ကျွန်တော် ပထမရတယ်, ယတဲ အ့ ဒါဆိုရင် ပထမ ကျွန်တော် ပြန်ပေးလိုက်မယ်, ဟာ အဲ့ဒါလည်း တရားမဝင်ဘူးလေ, တရားမဝင်, ယသ့ၣ်နီၣ်တဘျီတဘျီ အဝဲတဲဒၣ် ခ့ၣ်ညါအက့လီၤ တဲဒၣ် ယမ့ၢ်လဲၤအိၣ်သကိး ဘၣ်ဆၣ်သနာ်က့ ပဖျိထီၣ်ဝံၤလီၤ ပတထံၣ်လီၤပသးန့ၣ်, အဃိဒီးတဘျီဘျီန့ၣ် တၢ်ကီတၢ်ခဲအိၣ်ဝဲဒၣ်အကလုာ်ကလုာ်, တၢ်ဂ့ၢ်တၢ်ကျိၤအိၣ်ဝဲဒၣ် တနီၤနီၤလၢ ပဆၢတဲာ်လီၤပသးတန့ၢ်, ပဆၢတဲာ်လီၤပသးဒူဒူတသ့အိၣ်ဝဲဒၣ်တနီၤန့ၣ်လီၤ. တၢ်ကတိၤလၢခံ တဘျီန့ၣ် တဲဒၣ် ကစၢ်ခရံာ် စံၣ်တဲၤတဲလီၤတၢ်ဝံၤ သးကက့ၤထီၣ်ဆူမူခိၣ်လီၤ. တဘၣ်ဃုလၢလံာ်စီဆှံအပူၤန့ၣ်တအိၣ်ဘၣ်. အဝဲအိၣ်လၢလံာ်စီဆှံအချၢလီၤ. ဖဲန့ၣ်န့ၣ် အဝဲကိးဝဲဒၣ်, ကဲ ယပျဲၢ်ယဘီၣ်သ့ၣ်ဟဲ, အပျဲၢ်အဘီၣ် 12 ဂၤဟဲလၢအအိၣ်, ဟဲလီၤဒီးတဲဒၣ်, ကဲခဲအံၤန့ၣ် တချုးယက့ၤထီၣ်လၢမူခိၣ်န့ၣ် ယကမၣ်လီၤတ့ၢ်သုအဃိဒီး လဲၤထၢလၢၢ်တဂၤတဖျၢၣ်. ဟါ အပျဲၢ်ရၢန့ၣ်လဲၤ, လဲၤထၢလၢၢ်တဂၤတဖျၢၣ်တဖျၢၣ်, လၢၢ်န့ၣ်ထဲအံၤလီၤ. ထၢဝဲကိးဂၤဒဲး, မ့မ့ၢ်စီၤယူဒၤအံၣ်စကၤရံၤအိၣ်တဂၤန့ၣ် လဲၤအီၤထၢဝဲလၢၢ်ပံတနဲဖိတဖျၢၣ်ဟဲက့ၤစိာ် ကစၢ်ဧၢ, ဟဲက့ၤတုၤလံ, မ်သုလၢၢ်အံၤအကဲထီၣ်ကိၣ်တက့ၢ်. လၢၢ်ကဲထီၣ်လၢကိၣ်, ကဲအီၤ, သုသးဝံၣ်သုသး, ဟးပှၤအီၤ, စီၤယူဒၤအံၣ်စကၤရံၤအီၤကိၣ်ဖိ, ပံတနဲဖိ, အီၤတစဲးဘၣ်အံၤဃ့တစဲးစဲးခွါ, ပှၤအီၤအါယၤပါယၤ ကဃ့အီၤပှၤဒီးတမီ, အီၤတလၢအီၤ, သးဘၣ်ဒိ, ပှၤယမ့ၢ်ထၢမုၢ်ကဖးဒိၣ်တလိၣ်ဝံၤလီၤ. ဒီးဖဲန့ၣ်အီၤန့ၣ် ကစၢ်ခရံာ်တဲဒၣ်, သုအီၣ်ဝံၤလံဧါ, ကဲအီထံမ့ၢ်ဝံၤန့ၣ် လဲၤထၢလၢၢ်အသီတဂၤတဖျၢၣ်, ပှၤလဲၤထၢလၢၢ်, ပှၤလဲၤထၢလၢၢ်ထဲတဂၤတဖျၢၣ်တဖျၢၣ်, စီၤယူဒၤအံၣ်စကၤရံၤအိၣ်ဟဲက့ၤစိာ်ပသံလၢၢ်ထဲတဖျၢၣ်, ဝံပာ်သ့လၢအဖံန့ၣ်ဘၣ်ကိၣ်, ဟဲက့ၤစိာ်လီၤတဲဒၣ်, ကဲဟဲက့ၤတုၤလံဧါ, ကဲကွံာ် တဘျီပှၤကွံာ်ပသ့ဒၣ်ဖျီဖးယံာ်ဖးယံာ်, စီၤယူဒၤအံၣ်စကၤရံၤအလၢၢ်ဖးဒိၣ်အံၤကွံာ်ဝဲမၤတန့ၢ်န့ၣ် အတလီၤအခီၣ်ထံး, အဝဲအံၤန့ၣ်မ့ၢ်သုတၢ်န့ၢ်သါလီၤ. ဟါ, စီၤယူဒၤအံၣ်စကၤရံၤအသးဘၣ်ဒိ, ဖဲန့ၣ်အသးဒ့ဒီးအသးအိၣ်ခံဖျၢၣ်န့ၣ်, အလီၤတဲဒၣ်ကဲ မ့မ့ၢ်ဒ်န့ၣ် သုကွံာ်သုတၢ်န့ၢ်သါန့ၣ်လံ, ကဲလဲၤထၢလၢၢ်အသီတဂၤခံဖျၢၣ်, ပှၤလဲၤထၢလၢၢ်တဂၤခံဖျၢၣ် ခံဖျၢၣ်ထဲအံၤလီၤ, ခံဖျၢၣ် ခံဖျၢၣ်ထဲအံၤ အဝဲလဲၤဘျီန့ၣ် အသးအိၣ်ခံဖျၢၣ်, စဉ်းစားဝဲ, ကစၢ်ခရံာ်မ့ၢ်ဒုးကဲထီၣ်လၢလၢၢ်လၢကိၣ်န့ၣ် ယဘၣ်အန့ၣ်ထၢအဖးဒိၣ်တဖျၢၣ်, မ့ၢ်ဒုးကဲထီၣ်လၢအဖးဒိၣ် ယအီၣ်ကလၢအီၤ, မ့မ့ၢ်ယကွံာ် ယကန့ၢ်ဘၣ်တၢ်န့ၢ်သါအဂီၢ်န့ၣ် ဘၣ်ထၢလၢၢ်ဆံးဆံးဖိလၢၢ်, ထၢလၢၢ်ထဲတဖျၢၣ်, လၢၢ်ဆံးစိၤန့ၣ်ကွံာ်ဖျိယံာ်န့ၣ်, ယံာ်စိၤန့ၣ်တၢ်န့ၢ်သါကန့ၢ် လီၤဖဲန့ၣ်ဘျီ အဝဲက့ၤထၢလၢၢ်ဖးဒိၣ်တဖျၢၣ်ဒီးပံတနဲဖိတဖျၢၣ်, ဟဲက့ၤစိာ်တုၤလံ, ကစၢ်ခရံာ်တဲဒၣ်, မ်သုလၢၢ်အံၤကဲထီၣ်ခီၣ်ဖံးတက့ၢ်. စီၤယူဒၤအံၣ်စကၤရံၤအခီၣ်ဖံးဖးဒိၣ်တခီ, အပံတနဲတခီ, ဒီထီၣ်, လဲၤဆူတၢ်သးခုကစီၣ်တၢ်ဖံးတၢ်မၤအပူၤ, ဖဲန့ၣ် စီၤယူဒၤအံၣ်စကၤရံၤဒီတသ့လၢ ခီၣ်ဖံးဒိၣ်တခီဒိၣ်တလၢ ဆံးတခီဆံးဂၤ, တဘျီဘျီပသးဒ့ဒီး တၢ်ဒိအံၤ ပာ်ဖျါဝဲဒၣ်လၢပသးန့ၣ် ပဆၢတဲာ်လီၤတန့ၢ်ဘၣ်, ပသးတဂၢၢ်, ပသးဒ့ဒီ, လၢပသးဒ့ဒီဒ်အဃိန့ၣ်, လံာ်ယၤကိာ်တဲဒၣ် ပှၤလၢအသးခံဖျၢၣ်တဂၤန့ၣ် တဂၢၢ်တကျၢၤဘၣ်လၢအကျဲနီတပူၤဘၣ်. အဝဲအံၤန့ၣ် ပဘၣ်ပာ်သူၣ်ပာ်သး, အဃိဒီးနံၣ်လီၤလံၤလၢပမၤတၢ်လၢအတဘၣ်ယွၤအသးသ့ၣ်တဖၣ် ပကပာ်တ့ၢ်ကွံာ်ခဲလၢာ်ခဲဆ့, ပကလဲၤဆူနံၣ်အသီ 2024 လၢတၢ်ထူကျဲယွၤကျဲ, ဒ်တၢ်ဘၣ်ယွၤအသးအကျဲ, ပကအိၣ်မူသကိးအဂ့ၤကတၢၢ်တက့ၢ်န့ၣ်, တဟါညါအံၤမ့ၢ်တၢ်ဟ့ၣ်ဂံၢ်ဘါလိာ်သကိးပသးန့ၣ်လီၤ. မ်ယွၤဆိၣ်ဂ့ၤအကလုၢ်ကထါ, ဒီးဆိၣ်ဂ့ၤက့ၤပဝဲကိးနီၢ်ဂၤဒဲးတက့ၢ်. တၢ်ဘျုး တၢ်ဘျုးဒိၣ်မးန့ၣ်လီၤ. တဟါညါပစံးဘျုးဘၣ် ပတံၤသရၣ်ဖျိမုၣ်ဒိၣ်နီၢ်မးလီၤ. လၢဟ့ၣ်ခီဟ့ၣ်နီၤ ဒီးအိၣ်သကိးပှၤလၢယွၤအကလုၢ်ကထါတၢ်မ့ၢ်တၢ်တီအဃိန့ၣ်လီၤ. အခဲအံၤန့ၣ် ပကလဲၤဆူတၢ်ထၢဖှိၣ်အဆၢကတီၢ်လီၤ. ဒီးလၢတၢ်ထၢဖှိၣ်အဆၢကတီၢ်န့ၣ် ပကနၢ်ဟူဘၣ်ခွါထဲး တၢ်သးဝံၣ်တယုၢ် လၢပဝဲသရၣ်စၣ်စံဒီးဒီပုၢ်ဝဲၢ်သ့ၣ်တဖၣ်န့ၣ်လီၤ. ဆူခရံာ်အတၢ်သးခုကစီၣ်အဂီၢ်, နၤယၤ ယွၤမၤလိာ်ပှၤစံးဝဲဒ်အံၤ, ကယဲၢ်တၢ်ဆိကမိၣ်ဟ့ၣ်လီၤနၤလံ, ဆူမူခိၣ်ဒီးလၢဟီၣ်ခိၣ်ချၢလၢကဘၣ်အတၢ် ဒီးတၢ်လီၤလး ဆူခရံာ်အတၢ်သးခုကစီၣ်ကဒိၣ်ထီၣ်အဂီၢ်, ဟံးဃာ်ဂၢၢ်ကျၢၤက့ၤဘျၢထံ, ခရံာ်ဖိအမံၤဆၢမိၢ်သးဝံၣ် စံးထီၣ်ပတြၢၤယွၤ, တနံၤဘၣ်တနံၤသးဝံၣ်ထီၣ် ဟီၣ်ခိၣ်ဖိသ့ၣ် သးဝံၣ်အမံၤဒီး စံၣ်တဲၤတဲလီၤ တၢ်သးခုကစီၣ် ဆူဟီၣ်ခိၣ်ဒီဘ့ၣ်အပူၤ, ယကဲထီၣ် ယပှၤကလုာ်, ယကဲထီၣ် ယပျဲၢ်ဘီၣ်, ဒီးဘျၢအီၤပၢ်ဒီးဖိခွါဒီးသးစီဆှံ, ဒုးကဲထီၣ် ပှၤဂီၢ်မုၢ်, စံးဘၣ်အီၤ တၢ်သးခု အကစီၣ် ခရံာ်အတၢ်မၤ တၢ်သးခုကစီၣ် သပှၢ်ပှၢ် ကမူထီၣ်လဲၤထီၣ်အဂီၢ်, ဟံးဃာ်ဂၢၢ်ကျၢၤ, ဟံးဃာ်ဂၢၢ်ကျၢၤ, တၢ်မၤလၢထဲခရံာ်ဖိမံၤဆၢ ကစၢ်ယွၤပာ်နၤလၢပှၤကလုာ်အကျါ, လၢနၤကဘၣ်ကဲထီၣ်အတၢ်ကပီၤ, လဲၤဆူဟီၣ်ခိၣ်ဒီဘ့ၣ်ညါခရံာ်စံးဝဲ, ဒ်သိးနကထံၣ်ဘၣ်ခရံာ်အလၤကပီၤအဂီၢ်, ဒီးတၢ်လီၤလး ကယဲၢ်တၢ်ဘၣ်တ့အသးဒီးတဂၤလၢ်လၢ်, ကတံာ်ဆၢက့ၤဝဲဘျၢထံ, ခရံာ်ဖိအမံၤဆၢမိၢ်သးဝံၣ် စံးထီၣ်ပတြၢၤယွၤ, တနံၤဘၣ်တနံၤသးဝံၣ်ထီၣ် ဟီၣ်ခိၣ်ဖိသ့ၣ် သးဝံၣ်အမံၤဒီး စံၣ်တဲၤတဲလီၤ တၢ်သးခုကစီၣ် ဆူဟီၣ်ခိၣ်ဒီဘ့ၣ်အပူၤ, ယကဲထီၣ် ယပှၤကလုာ်, ယပျဲၢ်ဘီၣ်, ဒီးဘျၢအီၤပၢ်ဒီးဖိခွါဒီးသးစီဆှံ, ဒုးကဲထီၣ် ပှၤဂီၢ်မုၢ်, စံးဘၣ်အီၤ တၢ်သးခု အကစီၣ် ခရံာ်အတၢ်မၤ တၢ်သးခုကစီၣ် သပှၢ်ပှၢ် ကမူထီၣ်လဲၤထီၣ်အဂီၢ်, ဟံးဃာ်ဂၢၢ်ကျၢၤ, ဟံးဃာ်ဂၢၢ်ကျၢၤ, တၢ်မၤလၢထဲခရံာ်ဖိမံၤဆၢ တၢ်ဘျုးဒိၣ်မးန့ၣ်လီၤ. ပကလုၢ်ထီၣ်သကိးဒိၣ်မးဘူၣ်. တၢ်လၢတၢ်ပှဲၤကစၢ်ပပၢ်ယွၤဧၢ, တၢ်ဘျုးဒိၣ်မးန့ၣ်လီၤ. ပစံးဘျုးကစၢ်ဒိၣ်မး လၢကစၢ်ဟ့ၣ်ပှၤတၢ်မူအသါ, ကစၢ်ဟ့ၣ်ပှၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ကစၢ်ဟ့ၣ်ပှၤတၢ်ကတဲာ်ကတီၤအါမး လၢပမ့ၢ်ဂံၢ်ထီၣ်တမံၤဘၣ်တမံၤန့ၣ်ဒီး လၢာ်တန့ၢ်ကတၢၢ်တသ့ဘၣ်အကျါန့ၣ်, ကစၢ်ဟ့ၣ်ကဒီးပှၤလၢကျိၣ်ဖိစ့ဖိသ့ၣ်တဖၣ်လၢပကသုဆိးကါအီၤ, လၢတၢ်အိၣ်မူအဂီၢ်အဃိဒီး တၢ်ဘျုးဒိၣ်မးန့ၣ်လီၤ. ဆၢကတီၢ်နၣ်ရံၣ်ခဲအံၤ ပဝဲယွၤအပှၤဂီၢ်မုၢ်သ့ၣ်တဖၣ်လၢပတၢ်ပာ်ဖှိၣ်ဒီးဘူၣ်ထီၣ်ဘါထီၣ်ကစၢ်ယွၤအံၤန့ၣ် ပတဟဲထဲဆူယၤခီဘၣ်. ပဟဲစိာ်စ့ၢ်ကီးဒီးဆူအတၢ်ဟ့ၣ်လၢအမ့ၢ်တၢ်မၤဘူၣ်မၤတီၢ်စ့ၢ်ကီးန့ၣ်လီၤ. ယွၤပကစၢ်သးဘိ, မ့တမ့ၢ်တၢ်လၢအအါဘၣ်ဆၣ်သနာ်က့ဒီး ကစၢ်သးကညီၤဒီးတူၢ်လိာ်ဘၣ်, ဒီးပဝဲလၢအဟ့ၣ်တၢ်ကိးဂၤဒဲးစ့ၢ်ကီး ပကသးမံထွဲလၢပတၢ်ဟ့ၣ်သ့ၣ်တဖၣ်အံၤ, ခါဆူညါစ့ၢ်ကီး ပကဟ့ၣ်ကစၢ်သးဘိယွၤအါန့ၢ်ဒိၣ်န့ၢ်ဒံးအလီၢ်, ဒီးအဒိၣ်ကတၢၢ်လၢသူၣ်လၢသးစ့ၢ်ကီးန့ၣ် ပကဟ့ၣ်ကစၢ်ယွၤ, ဒီးပကအိၣ်မူမၤဘၣ်ကစၢ်အသးဆိၣ်ဂ့ၤဘၣ်န့ၣ်တက့ၢ်. ဒီးကစၢ်သးဘိယွၤဧၢ, ဆိးကါသူလၢ် တမၤမုၣ်ဖိအံၤသ့ၣ်တဖၣ် လၢကစၢ်အဘီအမုၢ်တၢ်သးခုကစီၣ်တၢ်ဒိၣ်ထီၣ်အဂီၢ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤပှၤလၢအဟ့ၣ်တၢ်ကိးဂၤဒဲးစ့ၢ်ကီးန့ၣ်တက့ၢ်. ပဒီပုၢ်ဝဲၢ်တံၤသကိးသ့ၣ်တဖၣ်လၢအယူၢ်ဃီၤဆူအတၢ်ဟ့ၣ်တၢ်မၤဘူၣ်မၤတီၢ် လၢအိၣ်လၢတၢ်လီၢ်အယံၤ လၢထံဂၤကီၢ်ဂၤ ထံဆၢကီၢ်ဆၢ ကိးဒူၣ်ဒဲးကိးဂၤဒဲးစ့ၢ်ကီး ယွၤပကစၢ်ကဆိၣ်ဂ့ၤ ကမၤပှဲၤတၢ်လၢအလၢာ်ဘူၣ်လၢာ်စ့ၤသ့ၣ်တဖၣ်စ့ၢ်ကီးန့ၣ်တက့ၢ်. ဆိၣ်ဂ့ၤက့ၤ ဒိၣ်မးဘူၣ် ဆိၣ်ဂ့ၤပဝဲလၢဟ့ၣ်သကိးတၢ်ကိးဂၤဒဲး ထဲလၢခရံာ်မံၤအဃိဃ့ဒီးစံးဘျုးနၤ, ဒီးလုၢ်ထီၣ်အးလီၤတၢ်မၤဘူၣ်ခဲလၢာ်ဆူကစၢ်အအိၣ်လီၤ. တၢ်အဲၣ်ပပၢ်သးဘိစီဆှံယွၤပကစၢ်ဧၢ, အၤမ့ၣ်. တၢ်ဘျုးဒိၣ်မးန့ၣ်လီၤ. တဟါညါအံၤ ပှၤလၢကဘါထုကဖၣ်တၢ် မ့ၢ်ဝဲဒၣ်ပဝဲသရၣ်စၣ်စံန့ၣ်လီၤ. ဒီးတနံၤညါအံၤန့ၣ် လီၤဆီဒၣ်တၢ် ပအိၣ်ဒီးပတၢ်ပိာ်ပာ်ပၢလီၤဆ့ၣ်နီၤခံဂၤတဂၤ လၢအမ့ၢ်ဝဲဒၣ်ပညါမဲယဲၢ်, အဝဲဒၣ်ချုးန့ၢ်နံၣ်အိၣ်ဖျဲၣ်ဆၢက့ၤ 67 ဝီတဝီလီၤ. သ့ၣ်နီၣ်ဘါထုကဖၣ် ဒီးတဘျီဘျီဒုးဘၣ်လဲၤခီဖျိ လၢနီၢ်ခိတၢ်ဂံၢ်စၢ်ဘါစၢ်အပူၤလီၤ. ဘၣ်ဆၣ်ပနာ်လၢကစၢ်ယွၤလၢပဘါအီၤတဂၤန့ၣ် မ့ၢ်ကစၢ်လၢအမၤဘျါက့ၤ ကယဲၢ်မ့ၢ်ပတၢ်ဆူးတၢ်ဆါသ့ၣ်တဖၣ်သ့လီၤ. ပစံးဘျုးကစၢ်ယွၤဒိၣ်မး လၢပဖိခွါအဲၣ်ထူတီ ဟဲက့ၤစံၣ်လီၤဘၣ်တၢ်ဆါဟံၣ်ဂ့ၤပဘၣ်, ဒီးပဖိခွါလၢအမ့ၢ်ဝဲဒၣ်စီၤစဲမုၣ်စ့ၢ်ကီး အဝဲဒၣ်သးဃံးအဃိသတးန့ၣ် ဘၣ်လဲၤပျးအသးလၢတၢ်ဆါဟံၣ်တၢ်ဆါဒၢး ပသ့ၣ်နီၣ်ဆၢဂ့ၤဆၢဝါဘါထုကဖၣ်လၢဖိခွါအဂီၢ်စ့ၢ်ကီးန့ၣ်တက့ၢ်. ဒီးပစံးဘျုးကစၢ်ယွၤဒိၣ်မး လၢကစၢ်ဆိၣ်ဂ့ၤဆှၢပှၤ, ဒီးတနွံညါအံၤ မုၢ်အိၣ်ဘှံးနံၤ ဟါခီ 4 နၣ်ရံၣ်စ့ၢ်ကီးန့ၣ် ပအိၣ်ဒီးပခိၣ်ပနၢ်သ့ၣ်တဖၣ် ဒီးပှၤမၤသကိးတၢ်သ့ၣ်တဖၣ် ဒီးယွၤအပှၤမုၣ်ကိးဂၤဒဲး လၢမ့ၢ်ဝဲဒၣ် နံၣ်ထီၣ်သီအတၢ်ဘူၣ်တၢ်ဘါ 7 သီတသီ, ဒီးတဘျီဃီန့ၣ်ကမ့ၢ်ဝဲဒၣ်တၢ်ပာ်စီဆှံထီၣ်က့ၤပသး တၢ်ဘူၣ်တၢ်ဘါလီၤ. အဃိဒီးပကွဲမုာ် ဒုးသ့ၣ်နီၣ်ထီၣ်က့ၤ ယွၤအပှၤဂီၢ်မုၢ်ကိးဒံနီၢ်ဂၤဒဲးစ့ၢ်ကီးန့ၣ်လီၤ. ဒီးတဟါညါအံၤပစံးဘျုးဘၣ် ပှၤလၢအမၤသကိးတၢ်ကိးဂၤဒဲး, ယွၤအပှၤဂီၢ်မုၢ်လၢသးဆူၣ် ဒီးသုးဘူးအသးဆူကစၢ်အခီၣ်ထံးမဲာ်ညါ, လၢသူၣ်ဒီဖျၢၣ်သးဒီဖျၢၣ်ညါ, လၢသူၣ်လၢသးနီၢ်နီၢ်အပူၤ, တၢ်ဘျုးဒိၣ်မးလီၤ. ကစၢ်ယွၤကဆိၣ်ဂ့ၤက့ၤ ယွၤအပှၤမုၣ်ကိးဂၤဒဲး ထူထူတီတီန့ၣ်တက့ၢ်. ဒီးခဲအံၤန့ၣ် ပကလဲၤဆူတၢ်ထုကဖၣ်အဆၢကတီၢ်လီၤ. ဒီးပကသးဝံၣ်တၢ်ထုကဖၣ်အတၢ်သးဝံၣ်ထဲနီၣ်ဂံၢ်တၢတဆၢ မ့ၢ်ဝံၤဒီး ပဝဲသရၣ်စၣ်စံကဘါထုကဖၣ်, တၢ်ထုကဖၣ်မ့ၢ်ဝံၤ ကဆီၣ်ထွဲလၢဒိကနၣ်စၢ်အိၣ်ဒီး ပသရၣ်ဒိၣ်ကဆိၣ်ဂ့ၤပျၢ်က့ၤတၢ်စ့ၢ်ကီးန့ၣ်လီၤ. တၢ်ထုကဖၣ်အဆၢကတီၢ် ထုကဖၣ်ကွံာ်ယၤ လၢဟီၣ်ခိၣ်လီၤ. ဒုးတီၤလီၤယၤ လၢယွၤမဲာ်ညါ ဘၣ်ကျါကယဲၢ်ယသးလီၤတၢ်, တၢ်ကီတၢ်ခဲ မ့ၢ်ဘၣ်ယၤဒီး ဒ်သိးကဘူၣ်တၢ်လ့ပစီ ယမုၢ်လၢ်တၢ် မ့ၢ်တၢ်အံၤလီၤ. တၢ်ထုကဖၣ်အဆၢကတီၢ် ဃ့ဘါထုကဖၣ်. ယွၤပပၢ်စီဆှံဧၢ, ပစံးဘျုး, စံးဘျုး, စံးဘျုးဘၣ်က့ၤနဘျုးနဖှိၣ်ဒိၣ်မးန့ၣ်လီၤ. ပသးသမူအတၢ်လဲၤ လၢ 2023 န့ၣ်ဒီး အိၣ်ပှဲၤမးဒီးကစၢ်အဘျုးအဖှိၣ်တၢ်ဆိၣ်ဂ့ၤဆိၣ်ဝါန့ၣ်လီၤ. ပမ့ၢ်ဘၣ်အိၣ်လၢတၢ်သုးလီၢ်သုးကျဲဘၣ်ဆၣ် ကစၢ်ကတဲာ်ကတီၤတၢ်လၢပဂီၢ်, ပမ့ၢ်ဘၣ်အိၣ်လၢတၢ်ဃ့ၢ်မှံဟးဖျိး လၢတၢ်ဒုးတၢ်ယၤအကျါတနီၤဘၣ်ဆၣ်, ကစၢ်အိၣ်ဒီးပှၤပၢၤပှၤအဃိ တၢ်ဘျုးဒိၣ်မးန့ၣ်လီၤ. ပဝဲတနီၤဒုဒီး လၢကစၢ်အဘျုးအဖှိၣ်အဃိ ပအိၣ်ဘၣ်လၢပဟံၣ်ပဃီဒၣ်ပဝဲလီၤ. ဘၣ်ဆၣ်ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ်ဒီး ပမ့ၢ်ဘၣ်အိၣ်လၢတၢ်ဒုးတၢ်ယၤတၢ်ဃ့ၢ်မှံဟးဖျိးမ့ၢ်ဂ့ၤ, ပမ့ၢ်ဘၣ်အိၣ်လၢတၢ်သုးလီၢ်သုးကျဲမ့ၢ်ဂ့ၤ, ပမ့ၢ်ဘၣ်အိၣ်လၢဟံၣ်လၢဃီမ့ၢ်ဂ့ၤသနာ်က့န့ၣ်ဒီး ဒ်ပမ့ၢ်ထံတဘ့ၣ်ကီၢ်တဘ့ၣ်အံၤအဖိအသိးန့ၣ်ဒီး ပသးအတၢ်တူၢ်ဘၣ်မ့ၢ်တၢ်တမံၤဃီန့ၣ်လီၤ. ဘၣ်ဆၣ်သနာ်က့န့ၣ်ဒီးပၢ်ဧၢ, ပသးအတၢ်တူၢ်ဘၣ်သ့ၣ်တဖၣ် မ့ၢ်အိၣ်ဒ်လဲၣ်ဒ်လဲၣ်ဘၣ်ဆၣ် လၢပၢ်ယွၤအဘျုးအဖှိၣ်အဃိန့ၣ်ဒီး 2023 ပလၢာ်ကွံာ်အီၤ ပှဲၤဒီးကစၢ်အတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်န့ၣ်လီၤ. ပတုၤဃီၤလၢ 2024 ယဲၢ်သီတသီပှဲၤဒီးကစၢ်အဘျုးတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် အိၣ်ဘၣ်လၢကစၢ်အခီၣ်ထံးမဲာ်ညါ, ပဘူၣ်ထီၣ်ဘါထီၣ်ဘၣ်ကစၢ်လၢတၢ်သဘျ့ပူၤ, အဃိပၢ်တၢ်ဘျုးဒိၣ်မး, မ်ပၢ်ယွၤအမံၤဘၣ်တၢ်စံးထီၣ်ပတြၢၤ, တၢ်ပာ်လၤပာ်ကပီၤအစိၤစိၤအဃၣ်ဃၣ်န့ၣ်တက့ၢ်. ဒိးန့ၢ်အါန့ၢ် တနံၤအံၤဒၣ်လဲာ်ကစၢ်ဆှၢပှၤလၢမုၢ်ဂီၤ 7 နၣ်ရံၣ်, ဒ် ဂဲၤဘီစိၣ်အိၣ်ဒီးအတၢ်ရ့လိာ်မုာ်လိာ်တၢ်ဘူၣ်တၢ်ဘါကစၢ်အိၣ်တ့ၢ်ဒီးပှၤ, ဃုာ်ဒီးပဝဲၢ်သရၣ်ဒိၣ် ဒီးဟံၣ်ဖိဃီဖိတၢ်စံးဘျုးစံးဖှိၣ်အတၢ်ဘူၣ်တၢ်ဘါကစၢ်အိၣ်ဒီးပှၤ လၢတၢ်ရဲၣ်တၢ်ကျဲၤသ့ၣ်တဖၣ်အဖီခိၣ်, တကးဘၣ်တနံၤအံၤ လၢပတၢ်လဲၤတၢ်က့ၤ ပတၢ်အိၣ်တၢ်ဆိးခဲလၢာ် ပကွၢ်ကဒါက့ၤပှဲၤဒီးကစၢ်အဘျုးတၢ်ဆိၣ်ဂ့ၤဆိၣ်ဝါ, အဃိပၢ်တၢ်ဘျုးဒိၣ်မးန့ၣ်လီၤ. ဒီးလၢမုၢ်ဟါလီၤကတီၢ်နၣ်ရံၣ်ဒၣ်လဲာ် လၢကစၢ်ခီၣ်ထံးမဲာ်ညါ ပဒိးန့ၢ်ဘၣ်စ့ၢ်ကီးဒီးတၢ်ခွဲးတၢ်ယာ် လၢပကနၢ်ဟူဘၣ်ကစၢ်အကလုၢ်ကထါတၢ်မ့ၢ်တၢ်တီလၢသိၣ်လိသီလိပှၤလၢ 2024 ပကလဲၤတၢ်အဂီၢ်, ပကမ့ၢ်ပှၤသ့ၣ်တဖၣ်လၢပာ်သးကျၢၤမုစု, ပသုတအိၣ်ဒီးသးခံဖျၢၣ်တဂ့ၤ. သးခံဖျၢၣ်န့ၣ်ဒီးတမ့ၢ်တၢ်မၤဂ့ၤတၢ်ဘၣ်. မ့ၢ်တဟါအံၤ ကစၢ်ကလုၢ်ကထါတၢ်မ့ၢ်တၢ်တီသိၣ်လိပှၤလၢလၢပှဲၤပှဲၤ, အဃိပစံးဘျုးကစၢ်လၢကစၢ်ကလုၢ်ကထါတၢ်မ့ၢ်တၢ်တီ ခီဖျိပပၢ်သရၣ်အဃိန့ၣ်လီၤ. ဒိးန့ၢ်အါန့ၢ် ပစံးဘျုးကစၢ်လၢကစၢ်ဟ့ၣ်ဒံးပှၤတၢ်ခွဲးတၢ်ယာ် လၢပကဃ့သကွံာ်ကညးထီၣ်တၢ်လၢကစၢ်အအိၣ် ဒီးဘိးဘၣ်သ့ၣ်ညါကစၢ်လၢပဂ့ၢ်ပကျိၤန့ၣ်လီၤ. ပမ့ၢ်ဟီၣ်ခိၣ်ပှဲၤဒီးတၢ်ဒဲးတူၢ်တၢ်ဒဲးဘးလီၤ. မ့မ့ၢ်လၢပဝဲဒ်န့ၣ်ဒီး ပတကြၢးဒီးကစၢ်ဘၣ်. ဘၣ်ဆၣ်ခီဖျိကစၢ်အဖိခွါယ့ၣ်ၡူးခရံာ်အသွံၣ်စီဆှံအဃိ, ပန့ၢ်တၢ်ခွဲးတၢ်ယာ်လၢပကကတိၤတၢ်ဒီးကစၢ်, ဒီးဒိးန့ၢ်အါန့ၢ်ကစၢ်ပာ်လီၤတဲာ်တဲာ်န့ၢ်ပှၤသးစီဆှံအစိကမီၤ လၢကဃ့န့ၢ်တၢ်လၢပဂီၢ်အဃိပၢ်ဧၢ တၢ်ဘျုးဒိၣ်မး. ကတီၢ်နၣ်ရံၣ်အံၤ ဝံသးစူၤ ကယဲၢ်မ့ၢ်တၢ်လၢပဃ့သ့ၣ်တဖၣ်, သုတမ့ၢ်ပသးဒၣ်ပဝဲတဂ့ၤ. မ့မ့ၢ်တခီကမ့ၢ်ကစၢ်အသးစီဆှံစိကမီၤ ဃ့န့ၢ်တၢ်လၢပဘၢၣ်စၢၤဒီး ကစၢ်ကမၤပှဲၤက့ၤပတၢ်လိၣ်အဂီၢ် မ့ၢ်ပတၢ်ဃ့ကညးကစၢ်န့ၣ်လီၤ. ပစံးဘျုးကစၢ်ဒိၣ်မးလၢပပုၢ်အဲၣ်ထူးတီၤအနီၢ်ကစၢ်ဒၣ်ဝဲ လၢနီၢ်ခိအတၢ်ဂံၢ်စၢ်ဘါစၢ်အဃိန့ၣ်ဒီး အဝဲဒၣ်အပူၤကွံာ် တသီခံသီန့ၣ်ဒီး ဘၣ်အိၣ်လၢတၢ်ဆါဟံၣ်ဘၣ်တြီတၢ်အသွံၣ်လွံၢ်ပလီၢ်, ဘၣ်ဆၣ်ကစၢ်ဘျုးပှဲၤက့ၤတုၤဘၣ်လၢကၠိကရၢၢ်ဂ့ၤဂ့ၤဘၣ်ဘၣ်, သနာ်က့ဒီးတၢ်ဂံၢ်တၢ်ဘါတလၢတပှဲၤဒံးဘၣ်. ကိးလါဒဲးန့ၣ်ဒီးဘၣ်တြီတၢ်သွံၣ်လီၤ. အဃိပၢ်ပဃ့ကညးနၤသပှၢ်ပှၢ်လီၤ. သးကညီၤပျၢ်ဘၣ်ပတၢ်ဒဲးဘး, လီၣ်ဖျါထီၣ်ဘၣ်နစိနကမီၤနလၤနကပီၤလၢဖိတဂၤအံၤ အတၢ်ဆူးတၢ်ဆါသ့ၣ်တဖၣ် ကဘူၣ်က့ၤဘျါက့ၤဒီးအိၣ်ဆူၣ်အိၣ်ချ့ထီၣ်က့ၤသွံၣ်အဂီၢ် ကမၤနၢၤကွံာ်သွံၣ်အဝါဒီး အဝဲဒၣ်ကဒိးန့ၢ်က့ၤသးအစိကမီၤဒီးကဲထီၣ်ပှၤအုၣ်သးလၢကစၢ်အဂီၢ် ပဘါထုကဖၣ်လီၤ. ကစၢ်ဧၢ, သးကညီၤတူၢ်လိာ်ဘၣ်ပတၢ်ထုကဖၣ် လၢပဖိတဂၤအံၤအဂီၢ်စ့ၢ်ကီးန့ၣ်တက့ၢ်. ဒ်န့ၣ်အသိးပအိၣ်ဒီးပညါမ့ၢ်ယဲလၢအချုးန့ၢ်နံၣ်အိၣ်ဖျဲၣ်ဆၢက့ၤ လၢတနံၤအံၤပှဲၤဒီးကစၢ်အဘျုးအဖှိၣ် အတၢ်ဆိၣ်ဂ့ၤဆိၣ်ဝါ အဃိပၢ်ဧၢတၢ်ဘျုးဒိၣ်မး ဒ်မ့ၢ်ခရံာ်တၢ်အိၣ်ဖှိၣ်ပှၤပၢၤလီၢ်ဆ့ၣ်နီၤခံဂၤတဂၤအသိး ကအိၣ်ဒီးအတၢ်တိာ်အါမးစ့ၢ်ကီးလီၤ. ဒ်ကစၢ်သူတ့ၢ်ဒံးအီၤလၢခရံာ်တၢ်အိၣ်ဖှိၣ်တဖုအပူၤ အသိးကစၢ်ကသူဒံးအီၤဂ့ၤန့ၢ်ဒိၣ်န့ၢ်ဒံးအလီၢ်, ကမူဒီးမၤလၤကပီၤဘၣ်ဒ်ကစၢ်အါန့ၢ်ဒိၣ်န့ၢ်ဒံးအလီၢ် ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. တဘျီတခီၣ်အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်လၢမၤတံာ်တာ်အီၤသ့ၣ်တဖၣ်, ကစၢ်ဧၢ သးကညီၤဆိၣ်ဂ့ၤ မၤဘျါဘၣ်န့ၢ်က့ၤအီၤ, ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါလၢကစၢ်အပူၤ, ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒ်န့ၣ်အသိးဘါထုကဖၣ်လၢပုၢ်စဲမုၢ် လၢခီဖျိလၢတၢ်သးဃံအဃိန့ၣ်ဒီး ဘၣ်လဲၤပၠးကဒါက့ၤအသးတၢ်ဆါဟံၣ်, ဘၣ်ဒိးလၢတၢ်ဆါဟံၣ် ကစၢ်ကမၤဘျါအီၤ, ဒုးအိၣ်ဆူၣ်အိၣ်ချ့ကသံၣ်ကသီဆိးကါခဲလၢာ် ကဘၣ်လီၤဖီၣ်လၢကဘူၣ်က့ၤဘျါက့ၤပလိာ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဒိးန့ၢ်အါန့ၣ်လီၤ. တၢ်ဆၢကတီၢ်က့ၤခီဖျိတၢ်ခုၣ်အဃိ ဖိဆံးသ့ၣ်တဖၣ် ဘၣ်လဲၤခီဖျိဒီးတၢ်ကူး, နအံၣ်ထံယွၤန့ၣ်မ့ၢ်ထဲဖိဆံးဘၣ် ပဝဲသးပှၢ်သ့ၣ်တဖၣ်ဒၣ်လဲာ် ဘၣ်လဲၤခီဖျိသးစၢ်ဒီးဘၣ်လဲၤခီဖျိ တၢ်ဆူးတၢ်ဆါတမံၤအံၤခဲအံၤအါဒိၣ်မး, ဒီးကသံၣ်သရၣ်သ့ၣ်တဖၣ်ဒုးတဲဝဲဒၣ်လၢ တၢ်ကူးအတုာ်ကွံလီၤ. ဒီးပမၤတဘၣ်ဘၣ်. ပၢ်ယွၤဧၢ, ဒုးဆါန့ၣ်တၢ်ဆူးတၢ်ဆါသ့ၣ်တဖၣ်ဟဲထီၣ်အါမး, သနာ်က့ဒီးဘါထုကဖၣ်လၢပှၤနစၤရ့းဖိယ့ၣ်ၡူးအမံၤအဃိန့ၣ်ဒီး တၢ်ဆူးတၢ်ဆါသ့ၣ်တဖၣ်အံၤ ကလီၤမုၢ်လီၤမၢ်ဝဲပလိာ်ကစၢ်တၢ်မၤစၢၤဒိၣ်မးန့ၣ်လီၤ. ဘါထုကဖၣ်စ့ၢ်ကီးလၢပှၤဘၣ်ဆူးဘၣ်ဆါသ့ၣ်တဖၣ်အကျါ, ပညါမူသီဖီမိၢ် ဝဲနီၢ်ကစၢ်ဒၣ်ဝဲ နုာ်ဘၣ်လၢတၢ်ကွဲးတၢ်ကၤဒုးဝံၤဝဲလံ သနာ်က့ဒီးခီဖျိလၢ လၢၢ်အတၢ်မၤတံာ်တာ်အဃိန့ၣ်ဒီး အဝဲဒၣ် ကွဲးကါဘၣ်သးဒီးတကးဘၣ်လဲၤတုၤဃိလၢ ကလ့ၣ်ဒၣ်လဲာ်န့ၣ်ဒီး ဘၣ်ဒိဆံးကိၣ်ဆံးကဲအဃိဒီးဘၣ်အသွံၣ်သ့ၣ်တဖၣ်ဘၣ်ယွၤဝဲ, ဒီးဘၣ်တြီတၢ်သွံၣ်သ့ၣ်တဖၣ်အါမးလီၤ. အဃိဒီးသွံၣ်လၢအဝဲဒိးန့ၢ်ဝဲသ့ၣ်တဖၣ်အံၤစ့ၢ်ကီးန့ၣ်ဒီး ကပူၤဖျဲးဒီးအဃိဃာ်က့ၤအီၤကလုာ်မ့ၢ် ကဟ့ၣ်က့ၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့အလၢပှဲၤ လၢပညါသရၣ်မုၣ်တဂၤအံၤအဂီၢ်န့ၣ်ဒီး ပလိာ်ကစၢ်တၢ်မၤစၢၤဒိၣ်နီၢ်မးန့ၣ်လီၤ. ဒ်န့ၣ်အသိးပအိၣ်ဒီး ပဒ့မုၣ်သရၣ်မုၣ်ကၠူဝဲ, အဝဲဒၣ်စ့ၢ်ကီးပူၤကွံာ် ဘၣ်ကွဲးအသးခီဖျိအကီၢ်အချံသ့ၣ်တဖၣ်လီၤ. သနာ်က့ဒီးကစၢ်ဘျုးဖှိၣ်လီၤ တၢ်ကွဲးတၢ်ကါခဲလၢာ်ဘၣ်လီၢ်ဘၣ်စး, မ်တမံၤအဒုဒီး အခဲအံၤန့ၣ်ဒီးကိးဝဲလၢအတၢ်ကိၢ်အူ ဘျီတခီၣ်ထီၣ်တကး, အဃိဒီးပၢ်ဧၢ တၢ်သ့ၣ်တဖၣ်အံၤန့ၣ်ဒီး မ့မ့ၢ်လၢပဝဲပှၤဟီၣ်ခိၣ်ဖိန့ၣ်ဒီး ပမၤမနုၤမးတဘၣ်ဘၣ်. ကသံၣ်သရၣ်မၤအဂ့ၤကတၢၢ်လံ, သနာ်က့ဒီးပနာ်သပှၢ်ကတၢၢ်လၢတၢ်စိတၢ်ကမီၤနီၢ်နီၢ်ခဲခီဖျိသးလၢနၤဒီး ကဘၣ်လီၤဖီတဆါဘူၣ်က့ၤဘျါက့ၤ, ဘါထုကဖၣ်ဆၢဂ့ၤဆၢဝါစ့ၢ်ကီး ပဒ့မုၣ်သရၣ်မုၣ်စ့ၢ်ကီးန့ၣ်လီၤ. ဒိးန့ၢ်အါန့ၢ်ပၢ်ဧၢ, ဘါထုကဖၣ်ဆၢဂ့ၤဆၢဝါက့ၤပှၤဘၣ်ဆူးဘၣ်ဆါ လၢပတယၢၤထီၣ်ကိးထီၣ်အမံၤသ့ၣ်တဖၣ်အိၣ်အါမးလီၤ. ကစၢ်ဧၢ သးကညီၤဆိၣ်ဂ့ၤက့ၤ ကသံၣ်ကသီလၢအစူးကါဝဲအီဝဲဖှူဝဲဆဲး ကဘၣ်လီၤဆါဘူၣ်က့ၤဘျါက့ၤ အိၣ်ဆူၣ်သးဖှံဒီးပလိာ်ကစၢ်တၢ်မၤစၢၤ ဒ်န့ၣ်အသိး ဘါထုကဖၣ်ဆၢဂ့ၤဆၢဝါစ့ၢ်ကီး မိၢ်ပၢ်ဖံဖုလၢမံၤတုၢ်ပှၢ်တီၤသ့ၣ်တဖၣ် ကအိၣ်ဆူၣ်အိၣ်ချ့ အိၣ်ဂံၢ်ဘါဒံးလၢပဝဲဖိသိလံၤကျါ, ကစၢ်မ့ၢ်ထံၣ်တၢ်ဆူးတၢ်ဆါလၢအမၤတံာ်တာ်အီၤသ့ၣ်တဖၣ် ကစၢ်ကမၤဘျါဒုးအိၣ်ဆူၣ်အိၣ်ချ့အီၤလၢပဝဲဖိသိလံၤကျါ, သူၣ်ခုသးခုသူၣ်မံသးမုာ်ဘၣ်ဒံးလၢမံၤတုၢ်ပှၢ်တီၤခိၣ်ဝါတၢ်သးခု, ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပဘါထုကဖၣ်ဆၢဂ့ၤဆၢဝါစ့ၢ်ကီးလၢ ပခရံာ်တၢ်အိၣ်ဖှိၣ်တဖုအံၤအဂီၢ်စ့ၢ်ကီးလီၤ. ပအိၣ်ဒီးပဝဲသရၣ်ဒိၣ်လၢဟ့ၣ်လီၤအသး, ကစၢ်သူတ့ၢ်လံအီၤလံ, ကစၢ်ကသူအီၤအါန့ၢ်ဒိၣ်န့ၢ်ဒံးအလီၢ်, ကစၢ်ဖှူအီၤလၢကစၢ်သးစီဆှံစိကမီၤလၢလၢပှဲၤပှဲၤ, လၢတၢ်ဟ့ၣ်ခီဟ့ၣ်နီၤကစၢ်ကလုၢ်ကထါမ့ၢ်ဂ့ၤ, လၢတၢ်လဲၤထီၣ်က့ၤလီၤမ့ၢ်ဂ့ၤ, လၢတၢ်သုးတၢ်ကျဲၤခဲလၢာ်ကစၢ်ကဒုးကူၣ်သ့ဖးလၢ်ဘၣ်အီၤန့ၣ်တက့ၢ်. ဒ်န့ၣ်အသိး ပှၤလၢဘၣ်ထွဲဒီးပဝဲၢ်မုၣ်သရၣ်မုၣ် ကစၢ်ကဆိၣ်ဂ့ၤအီၤ, မ့ၢ်ပှၤလၢအသုးကျဲၤတၢ်ဂ့ၤဒိၣ်မး လၢလီၢ်ခံစ့ၢ်ကီးလီၤ. ကစၢ်ကဆိၣ်ဂ့ၤအီၤ, ဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့, ဒီးဟ့ၣ်အီၤသးစီဆှံစိကမီၤလၢလၢပှဲၤပှဲၤ လၢတၢ်လဲၤသကိး လၢကစၢ်တၢ်သးခုကစီၣ်တၢ်ဖံးတၢ်မၤတက့ၢ်. ဖိဆံးခံဂၤစ့ၢ်ကီး ကစၢ်ကဟ့ၣ်အီၤတၢ်ဂံၢ်တၢ်ဘါတၢ်အိၣ်ဆူၣ်အိၣ်ချ့ ခဲပထံၣ်ဘၣ်လၢဖိဆံးခံဂၤကူၣ်စ့ၢ်ကီးလီၤ. ကစၢ်ကမၤဘျါစ့ၢ်ကီးအီၤန့ၣ်တက့ၢ်. အိၣ်ဒီးမိၢ်ပၢ်ခံခီယၢ်ဘး ဒီးဒူၣ်ဖိထၢဖိခဲလၢာ်ခဲဆ့န့ၣ်ဒီး 14 ဒူၣ်လီၤ. ဘါထုကဖၣ် မိၢ်ပၢ်သၢဂၤလၢသးနံၣ်လါမံၤတုၢ်ပှၢ်တီၤကတီၢ်ကအိၣ်ဆူၣ်အိၣ်ချ့, အိၣ်ဂံၢ်အိၣ်ဘါအိၣ်ကၢအိၣ်ခိးသူၣ်ခုသးခုသူၣ်ဖှံသးညီဘၣ်ဒံးလၢဖိသိလံၤကျါ ဒီးကစၢ်မ့ၢ်ထံၣ်တၢ်အၢတၢ်သီတၢ်ဆူးတၢ်ဆါလၢကဟဲစိာ်သန့ခိၣ်တီဖျၢၣ်ဒ်မံၤထီၣ်အံၤန့ၣ်မနုၤအသိး, ဒီးဒ်မ့ၢ်ပှၤသ့ၣ်တဖၣ်လၢအဲၣ်ကစၢ်တၢ်သးခုကစီၣ်တၢ်ဖံးတၢ်မၤမူမၤတ့ၢ်လံအသိး, ကစၢ်ကဆိၣ်ဂ့ၤအီၤသူအီၤလီၤလီၤလးလးစ့ၢ်ကီးတက့ၢ်. ဒီပုၢ်ဒီဝဲၢ်ခံခီယၢ်ဘး လၢအိၣ်ဒီးဟံၣ်ဒီးဃီကိးဒူၣ်ဒဲး ကစၢ်ကဆိၣ်ဂ့ၤ ဃုာ်ဒီးတၢ်ဖံးတၢ်မၤ လၢနီၢ်ခိတၢ်မၤ တၢ်လုၢ်အီၣ်နီၢ်ခိသးသမူကစၢ်ဆိၣ်ဂ့ၤ, ဒုးဘၣ်ဘျုးဘၣ်ဖှိၣ်ဘၣ်ဆိၣ်ဂ့ၤဆိၣ်ဝါအီၤ, ဒ်န့ၣ်အသိးလၢတၢ်သးခုကစီၣ်တၢ်ဖံးတၢ်မၤအိၣ်စ့ၢ်ကီးဝဲ, ကစၢ်ကတဲာ်ကတီၤဘၣ်စ့ၢ်ကီးတၢ်ဆိၣ်ဂ့ၤထူးထူးတီၤတီၤလၢအဝဲသ့ၣ်တဖၣ် သးသမူတၢ်လဲၤတက့ၢ်. အဒိၣ်အါ ပပၢ်သရၣ်ဒိၣ် ကဲဘျုးမူမ့ၢ်ဂ့ၤ, ပမၤတမံၤလ့ဒံး, ဒီးဟံၣ်ဖိဃီဖိ ဒီးဒ်န့ၣ်အသိး ကိၣ်သရၣ်ဆၢပူသ့ၣ်တဖၣ် အဝဲသ့ၣ်တဖၣ်အိၣ်လၢလၢၢ်ဒိၣ်ဒံးလီၤ. တၢ်အိၣ်သးတမ့ၢ်တၢ်ဂၢၢ်တၢ်ကျၢၤဘၣ်အဃိ ကစၢ်ကအံးထွဲကွၢ်ထွဲစ့ၢ်ကီးအီၤန့ၣ်တက့ၢ်. ဒ်န့ၣ်အသိးပအိၣ်စ့ၢ်ကီးဒီး ပပုၢ်သရၣ်ဟ့ၣ်သါ ဒီးဟံၣ်ဖိဃီဖိ ဒ်မ့ၢ်သးစၢ်တၢ်အိၣ်ဖှိၣ်သရၣ် ကစၢ်သူတ့ၢ်လံ, ကစၢ်ကသူအီၤဂ့ၤန့ၢ်ဒိၣ်န့ၢ်ဒံးအလီၢ်, ကစၢ်ကဖှူအီၤလၢကစၢ်သးစီဆှံစိကမီၤ လၢတၢ်ဘၣ်ထွဲဒီးသူၣ်စၢ်သးဘီၣ်မ့ၢ်တၢ်အရ့ဒိၣ်ဒိၣ်မး, အဃိဒီးကစၢ်ကတိၢ်သွံတၢ်ဒီးအီၤ လၢတၢ်စံးတၢ်ကတိၤ တၢ်ဟ့ၣ်ခီဟ့ၣ်နီၤခဲလၢာ်အပူၤစ့ၢ်ကီးတက့ၢ်. ပှၤလၢဘၣ်ထွဲဒီးအီၤ မၤသးဘိ ပဒ့မုၣ်သရၣ်မုၣ်ခဲအိၣ်ဒီးဟုးဒီးသးလီၤ. တလါအံၤကဘၣ်ဆံးစၢ်ဝဲလီၤ. အဃိဒီးကစၢ်ကတဲာ်ကတီၤ တၢ်ဆိၣ်ဂ့ၤလၢလၢပှဲၤပှဲၤ ဒၢလီၤအဂံၢ်ဘါကိၣ်လၢလၢပှဲၤပှဲၤလၢကဟ့ၣ်ဒီး တၢ်ဆိၣ်ဂ့ၤ လၢဖိခွါဖိအဂီၢ်ဒီးမုၢ်တနံၤ ကထံၣ်ဘၣ်ဖိခွါဖိအမ့ၢ်ပှဲၤဒီးတၢ်သးခု အလၢအပှဲၤ ဘါထုကဖၣ်ဆၢဂ့ၤဆၢဝါက့ၤလီၤ. ဖိမုၣ်ဆံးဖိ ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါဒိၣ်လၢနီၢ်ခိဒိၣ်လၢသူၣ်လၢသး ဒိၣ်လၢတၢ်ဘၣ်ယွၤသးပှၤကညီသး ဘါထုကဖၣ်ဆၢဂ့ၤဆၢဝါစ့ၢ်ကီးလီၤ. အိၣ်ဒီးမိၢ်ပၢ်ခံခီယၢ်ဘး ကစၢ်ဆိၣ်ဂ့ၤထူထူတီတီ ပဒ့မုၣ်သရၣ်မုၣ်အမိၢ်အိၣ်ဒီးနီၢ်ခိတၢ်ဂံၢ်စၢ်ဘါစၢ်လၢ လီၤသွံကၠီက့ ကစၢ်ကမၤဘျါအီၤ ဒုးအိၣ်ဆူၣ်အိၣ်ချ့အီၤ ဒီးဒ်န့ၣ်အသိး ဟံၣ်ဖိဃီဖိဒူၣ်ဖိထၢဖိလၢဘၣ်ထွဲဒီးအဝဲသ့ၣ်တဖၣ် ဒီပုၢ်ဒီဝဲၢ်ကိးဒူၣ်ဒဲးစ့ၢ်ကီး ကအိၣ်ဆူၣ်အိၣ်ချ့ အိၣ်ဂံၢ်အိၣ်ဘါ ဘါထုကဖၣ်ဆၢဂ့ၤဆၢဝါက့ၤစ့ၢ်ကီးန့ၣ်လီၤ. ဒိးန့ၢ်အါန့ၢ် ဘါထုကဖၣ်ဆၢဂ့ၤဆၢဝါက့ၤ ပတၢ်အိၣ်ဖှိၣ်နဲၣ်ရွဲၣ်လီၤ. ပုၢ်သရၣ်လါဒိၣ်ခဲအိၣ်လၢတၢ်မၤလိမၤဒိးကဒီး ကစၢ်ဆိၣ်ဂ့ၤအီၤ, အဝဲဒၣ်ကဘၣ်လဲၤလီၤမၤလိကဒီးတၢ်အိၣ်ဒံးဝဲ, ကစၢ်ဆိၣ်ဂ့ၤလံာ်လဲၢ်လၢကဘၣ်မၤဝံၤဝဲ ကဘၣ်ကွဲးတီၣ်ထီၣ်ဝဲခဲလၢာ်တၢ်ဆၢကတီၢ် ကစၢ်ကဟ့ၣ်အီၤ ကစၢ်ကဟ့ၣ်အီၤတၢ်ကူၣ်သ့တၢ် သ့ၣ်ညါအလၢအပှဲၤလၢလံာ်လဲၢ်သ့ၣ်တဖၣ် လၢကဘၣ်ဟ့ၣ်ထီၣ်တဲာ်ထီၣ်ဝဲခဲလၢာ် ကဘၣ်လီၢ်ဘၣ်စးဝဲဒီး ကဒိးန့ၢ်တၢ်သူၣ်မံသးမုာ်ဖျိထီၣ်ပှဲၤဒီးတၢ်လၤတၢ်ကပီၤ ဘါထုကဖၣ်ဆၢဂ့ၤဆၢဝါပှၤသရၣ်လီၤ. ဆိၣ်ဂ့ၤထူးထီၣ်ဒ်မ့ၢ်ပှၤသးစၢ် ပျဲတၢ်လ့ပစီတၢ်အၢတၢ်သီက့ၤအီၤ ကျိၣ်စ့ကိးန့ၣ်တက့ၢ်. ဘါထုကဖၣ်ဆၢဂ့ၤဆၢဝါစ့ၢ်ကီးတၢ်အိၣ်ဖှိၣ်ခိၣ်နၢ်တဂၤဒီးကိးဂၤဒဲး ဒ်မ့ၢ်တၢ်အိၣ်ဖှိၣ်ထူၣ်မိၢ်ပှၢ်အသိး ကစၢ်သူတ့ၢ်လံ တနီၤအိၣ်လၢမံၤတူၢ်ပှၢ်တီကတီၢ် ကစၢ်ကဟ့ၣ်ဂံၢ်ဘါဘၣ်ဒံးအီၤ, ကစၢ်ကလဲၤဃုာ်တၢ်ဒီးအီၤ ကသးခုဘၣ်ဒံး လၢမံၤတူၢ်ပှၢ်တီ လၢသးနံၣ်လါအပူၤ ကထံၣ်ဘၣ်ဒံး ဖိလံၤသ့ၣ်တဖၣ်လၢတၢ်လၢတၢ်မ့ၢ်တၢ်တီအကျဲ သူၣ်ခုသးခုသူၣ်မံသးမုာ်ဘၣ်ဒံးဝဲ ဘါထုကဖၣ်ဆၢဂ့ၤဆၢဝါက့ၤ ပခိၣ်ပနၢ်လၢအိၣ်လၢမံၤတူၢ်ပှၢ်တီကတီၢ်သ့ၣ်တဖၣ်, ဒ်န့ၣ်အသိးအိၣ်စ့ၢ်ကီးဒီးပခိၣ်ပနၢ် လၢ မိၢ်သးစၢ်ပၢ်သးစၢ်သ့ၣ်တဖၣ် အိၣ်ဒီးတၢ်သုးတၢ်ကျဲၤသ့ၣ်တဖၣ် ကစၢ်ကဆိၣ်ဂ့ၤ ဟ့ၣ်ဂံၢ်ဘါဘၣ်ထူးထူးတီၤတီၤလၢတၢ်သုးတၢ်ကျဲၤလၢခရံာ်တၢ်အိၣ်ဖှိၣ်အတၢ်ဒိၣ်ထီၣ်ထီၣ် ဒ်ကစၢ်သူတ့ၢ်လံ ကစၢ်ကသူအီၤလီၤလိၢ်လီၤလးစ့ၢ်ကီးတက့ၢ်. ပအိၣ်ဒီးပပိာ်မုၣ်ဝဲၤကျိၤ ကညါဆၢ ညါသရၣ်မုၣ်ဆၢ ဒ်ပိာ်မုၣ်ကရၢခိၣ်တဂၤအသိး ကစၢ်သူတ့ၢ်လံ ကစၢ်ကသူအီၤလီၤလိၢ်လီၤလး ကစၢ်ကဖိလၢကစၢ်သးစီဆှံစိကမီၤ ပူၤကွံာ်အိၣ်စ့ၢ်ကီး ဒီးနီၢ်ခိတၢ်ဂံၢ်စၢ်ဘါစၢ်လၢမၤတံာ်တာ်ဘၣ်ဆၣ်ကစၢ်ဘျုးဖှိၣ်အဃိ ဘူၣ်က့ၤဘျါက့ၤလံအဃိတၢ်ဘျုးဒိၣ်မး ကစၢ်ကသူအီၤ ပတံၤလၢသ့ၣ်ပှၢ်တၢ်ဖံးတၢ်မၤတၢ်လဲၤတၢ်က့ၤ ကစၢ်ဆိၣ်ဂ့ၤအီၤထူးထူးတီၤတီၤ ပှဲၤလၢတၢ်ဘၣ်ဒိဘၣ်ထံးဃုာ်ဒီးပှၤမၤသကိးတၢ်ဆၣ်ဖိကီၢ်ဖိခဲလၢာ် ပှဲၤလၢဒီးဃုဃာ်တၢ်ဘၣ်ဒိဘၣ်ထံး ဘါထုကဖၣ်ဆၢဂ့ၤဆၢဝါစ့ၢ်ကီးတုၤလၢတၢ်ဖံးတၢ်မၤဝံၤ ကဆိးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ် ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ဒ်န့ၣ်အသိး ဘါထုကဖၣ်ဆၢဂ့ၤဆၢဝါစ့ၢ်ကီး ပခးတၢ်ဝဲၤကျိၤ ပသရၣ်မုၣ်ကၠိခိၣ်မ့ၢ်ပှၤမၤသကိးတၢ်ကိးဂၤဒဲး ဒ်မၤသကိးတ့ၢ်လံအဂ့ၤကတၢၢ်လံ ကစၢ်ကဖိလၢကစၢ်သးစီဆှံစိကမီၤလၢလၢပှဲၤပှဲၤ ဒီးလၢတၢ်ဟ့ၣ်ခီဟ့ၣ်နီၤ တၢ်ဘၣ်ထွဲဒီးဖိသၣ်ဆံးသ့ၣ်တဖၣ် ဒ်ကျဲးစၢးတ့ၢ်မၤတ့ၢ်လံအဂ့ၤကတၢၢ်ဒီး ထီၣ်ဖိတ့ၢ်လံဖိသ့ၣ်တဖၣ်တစိၤဘၣ်တစိၤလၢသူၣ်လၢသးအသိး ကစၢ်ဆိၣ်ဂ့ၤဘၣ်ပခိၣ်ပနၢ်သ့ၣ်တဖၣ်အံၤ လၢတၢ်ဘၣ်ထွဲဒီးဖိဆံးသ့ၣ်တဖၣ် ကမ့ၢ်တၢ်ဘၣ်ထွဲလၢမုၢ်ခုၣ် ဟဲစိာ်ထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ ဒီးဖိဆံးသ့ၣ်တဖၣ်စ့ၢ်ကီး ကမ့ၢ်ဖိဆံးသ့ၣ်တဖၣ်လၢနူၤလိၤနၢ်လိၤ အဲၣ်တၢ်ကူၣ်ဘၣ်ကူၣ်သ့ ဖိဟုဂၤတၢ်ကူၣ်ဘၣ်ကူၣ်သ့ မနုၤတၢ်ကူၣ်ဘၣ်ကူၣ်သ့ ကပာ်လၤပာ်ကပီၤ လၢစိၤဆၢကတီၢ် ဘါထုကဖၣ်ဆၢဂ့ၤဆၢဝါစ့ၢ်ကီးဖိဆံးသ့ၣ်တဖၣ်လီၤ. သူၣ်စၢ်သးဘီၣ်သ့ၣ်တဖၣ်စ့ၢ်ကီး တနီၤလၢထံလီၢ်ကီၢ်ပူၤတၢ်ဃူဖံးဃူမၤတၢ်ဃူမၤလိမၤဒိး, တနီၤလၢထံဂုၤကီၢ်ဂၤတၢ်မၤလိမၤဒိး, တနီၤလၢဟံၣ်လဲၤဃီတၢ်မၤလိမၤဒိး, တနီၤလၢတၢ်ဖံးတၢ်မၤ ကစၢ်က့ၤထွဲကွၢ်ထွဲ ကသ့ဟးဆှဲးတၢ်အၢတၢ်သီက့ၤအီၤကျၢၤ မူမၤလီၤကပီၤကစၢ် လၢသးစၢ်ဒ်အမုၢ်နံၤကသ့ၣ်နီၣ်ထီၣ်က့ၤပှၤလၢအတ့လီၤအီၤ, ဒီးလၢတၢ်ဘၣ်ကစၢ်သးကျဲ ဘါထုကဖၣ်ဆၢဂ့ၤဆၢဝါစ့ၢ်ကီး သူၣ်စၢ်သးဘီၣ်သ့ၣ်တဖၣ် တုၤဒုးဒုးလဲၣ်န့ၣ် ဆူတၢ်လ့ပစီပူၤန့ၣ် မ့ၢ်ထုးထီၣ်ကွံာ်လၢတၢ်အၢတၢ်သီစ့ၢ်ကီးန့ၣ်တက့ၢ်. ဒိးန့ၢ်အါန့ၢ်ကစၢ်ဧၢ, ဆိၣ်ဂ့ၤဘၣ်စ့ၢ်ကီးဒံး ပဝဲဒၣ်လၢပဟဲအိၣ်ကဒုလၢဖဲအံၤလီၤ. သ့ၣ်ညါလၢကစၢ်ဘျုးဖှိၣ်အဃိ ဘၣ်တၢ်တူၢ်လိာ်ပှၤလၢပခရံာ်တၢ်အိၣ်ဖှိၣ်တဖုအံၤ, ဒီးပတီအူဝ့ၢ်မုာ်ဝဲလီၤ. ပဟဲအိၣ်ဒုဒီးတမ့ၢ်ထဲဆီထံသီဘၣ် လၢတီအူပကူစ့ၢ်ကီးအိၣ်လၢလၢၢ်ပူၤဒီးအိၣ်ဝဲကလုာ်ကလုာ်လီၤ. ပတၢ်ဟဲအိၣ် ပသုတမ့ၢ်ပှၤသ့ၣ်တဖၣ်လၢဟဲစိာ်ထီၣ်န့ၢ်ပခရံာ်တၢ်အိၣ်ဖှိၣ်သ့ၣ်တဖၣ်, ဒီးပဟဲအိၣ်ဆိးတၢ်အလီၢ်လၢတၢ်ကိၢ်တၢ်ဂီၤတၢ်ကီတၢ်ခဲတဂ့ၤ. မ့မ့ၢ်တခီလၢပဃိအဝဲသ့ၣ်တဖၣ်စ့ၢ်ကီး ကဒိးဘၣ်စ့ၢ်ကီးတၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါ, ဒီးလၢပဃိစ့ၢ်ကီးန့ၣ်ဒီး ကစၢ်အမံၤသုတဘၣ်တၢ်ဒုၣ်ဒွဲၣ်တဂ့ၤ, ကစၢ်သိၣ်လိစ့ၢ်ကီးပှၤတက့ၢ်. တၢ်ဟဲအိၣ်ဘၣ်ထွဲလိာ်သကိးပသး ကမ့ၢ်တၢ်ဘၣ်ထွဲလၢအမုာ်အခုၣ်, ဟဲစိာ်ထီၣ်တၢ်ဘျုးတၢ်ဖှိၣ်တၢ်ဆိၣ်ဂ့ၤဆိၣ်ဝါတုၤလၢ ဆၢကတီၢ်မ့ၢ်ဘၣ်လၢပက့ၤတုၤလၢပတၢ်အိၣ်တၢ်ဆိးအလီၢ်ဒၣ်လဲာ်န့ၣ်ဒီး ပကပှဲၤဒီးကစၢ်အဘျုးတၢ်ဆိၣ်ဂ့ၤဆိၣ်ဝါသ့ၣ်တဖၣ်, ဒီးပကမ့ၢ်ပှၤသ့ၣ်တဖၣ်လၢအိၣ်မူဒီး ဒုးသးခုဘၣ်ဒံးခရံာ်တၢ်အိၣ်ဖှိၣ်လၢအတူၢ်လိာ်မုာ်ပှၤသ့ၣ်တဖၣ်အဂီၢ် ဘါထုကဖၣ်ဆၢဂ့ၤဆၢဝါစ့ၢ်ကီးန့ၣ်လီၤ. ပှၤလၢသုးကျဲၤတၢ် ပခိၣ်ပနၢ်တဂၤဒီးကိးဂၤဒဲး ဒ်န့ၣ်အသိး လူၤသီဖီဒ့တၢ်ဖီအီၣ်တ့ၤအီၣ်အလီၢ် ပှၤမၤသကိးတၢ်သ့ၣ်တဖၣ် ကစၢ်ဆိၣ်ဂ့ၤအီၤ ကိးဒံနီၢ်ဂၤဒဲး ထူးထူးတီၤတီၤစ့ၢ်ကီးန့ၣ်တက့ၢ်. ဒိးအါပမုၢ်ဂၤ ဒီးပဝဲၢ်မုၣ်သ့ၣ်တဖၣ်လၢသုးကျဲၤတၢ်လၢတၢ်အီၣ်တၢ်အီဘုးလီၤခွဲးလီၤ ဘၣ်သုးကျဲၤတၢ်သ့ၣ်တဖၣ်စ့ၢ်ကီး ကစၢ်ဟ့ၣ်ဂံၢ်ဘါအီၤဒံး ကစၢ်ကသူဒံးအီၤလီၤလိၢ်လီၤလး တဘျီဃီကိးလၢတၢ်သူၣ်လီၤဘှံးသးလီၤတီၤပူၤလီၤ ကစၢ်ကဟ့ၣ်ဂံၢ်ဘါစ့ၢ်ကီးထူးထူးတီၤတီၤစ့ၢ်ကီးန့ၣ်တက့ၢ်. ပၢ်ယွၤစီဆှံဧၢ, ဘါထုကဖၣ်စ့ၢ်ကီးလၢပထံပကီၢ်တၢ်မုာ်တၢ်ခုၣ်အဂီၢ်လီၤ. ပဘါထုကဖၣ်သပှၢ်ပှၢ်လီၤ. ဘၣ်ဆၣ်သနာ်က့ဒီးတုၤခဲအံၤ တၢ်ဃူတၢ်ဖိး တၢ်မုာ်တၢ်ခုၣ်တအိၣ်ဒံးဘၣ်. ဘၣ်ဆၣ်ပနာ်လီၤ. တၢ်ခံးမ့ၢ်လဲၤပူၤကွံာ်န့ၣ်ဒီး တၢ်ကပီၤကတုၤအိၣ်ဝဲသပှၢ်ကတၢၢ်လီၤ. အဃိပဘါထုကဖၣ် ကစၢ်ကတဲာ်ကတီၤက့ၤသးလၢအခံးသ့ၣ်တဖၣ်ကကပီၤထီၣ်က့ၤ ဒီးကထံၣ်က့ၤတၢ်ကပီၤအကျဲ, သးလၢအပၢၢ်ဆၢတၢ်သ့ၣ်တဖၣ်စ့ၢ်ကီး သုတမ့ၢ်ပှၤသ့ၣ်တဖၣ်လၢ မူမၤဖဲအသးတဂ့ၤ, မ့မ့ၢ်ကီးကဟ့ၣ်တၢ်ကူၣ်ဟ့ၣ်ဖးလၢကစၢ်, ဒီးပူထီၣ်တၢ်လၢတၢ်မ့ၢ်တၢ်တီအဂီၢ် ဘါထုကဖၣ်စ့ၢ်ကီးန့ၣ်လီၤ. ကစၢ်ဆိၣ်ဂ့ၤက့ၤ ပှၤလၢအပူထီၣ်တၢ်မ့ၢ်ဂ့ၤ, ပှၤလၢအဂုာ်စိဂုာ်ကမီၤသ့ၣ်တဖၣ်မ့ၢ်ဒီး လၢကစၢ်အတၢ်အဲၣ်ဒီးအတၢ်ဆိၣ်ဂ့ၤဆိၣ်ဝါအဃိန့ၣ် အဝဲသ့ၣ်တဖၣ်ကအိၣ်က့ၤဒီးတၢ်အဲၣ်တၢ်ကွံတၢ်ဃူတၢ်ဖိးဒီး ပထံပကီၢ်တဘ့ၣ်တၢ်မုာ်တၢ်ခုၣ်ကအိၣ်ထီၣ်က့ၤ ဒီးပထံပကီၢ်တဘ့ၣ်ကဒိၣ်ထီၣ်ထီထီၣ်က့ၤ ဘါထုကဖၣ်စ့ၢ်ကီးလၢပထံပကီၢ်အံၤအဂီၢ်န့ၣ်လီၤ. ပှၤအိၣ်အါမးလၢဘၣ် သးသမူဘၣ်လီၤမၢ်လၢတၢ်ကလီကလီအပူၤ ဟံၣ်ဖိဃီဖိဘၣ်အိၣ်လီၤတဲာ်တ့ၢ်ဖိၣ်ဃဲ မုၣ်ကမဲခွါကမဲအိၣ်အါမးလၢကျိသၣ်မျိာ်ချံသ့ၣ်တဖၣ်အဃိလီၤ. ဘါထုကဖၣ်ဆၢဂ့ၤဆၢဝါက့ၤ တနီၤဒၣ်လဲာ်ဟံၣ်ဃီဘၣ်လီၤပှီၢ်လီၤ. ပပၢ်ဧၢ, ဆိၣ်ဂ့ၤက့ၤပထံဖိကီၢ်ဖိလၢဘၣ်အိၣ်လၢတၢ်သူၣ်ကိၢ်သးဂီၤတၢ်ဘၣ်မူဘၣ်မးခဲလၢာ်စ့ၢ်ကီး ကစၢ်ဧၢ, မၤမုာ်က့ၤအသးဒီး ဟ့ၣ်ဂံၢ်ဟ့ၣ်ဘါဘၣ်က့ၤအီၤ တနီၤဒၣ်လဲာ်တၢ်အီၣ်တၢ်အီကအိၣ် တအိၣ်ဒၣ်လဲာ်ကအိၣ်ဝဲလီၤ. ကစၢ်ကလုၢ်အီၣ်လုၢ်အီစ့ၢ်ကီးအီၤန့ၣ်တက့ၢ်. ပၢ်ဧၢ, တၢ်ဘျုးဒိၣ်မးလီၤ. ကစၢ်ဟ့ၣ်ပှၤ 2024 အံၤန့ၣ်ဒီး ပကဘၣ်လဲၤတၢ်လီၤ. ပမ့ၢ်ပှၤဃ့ၢ်တၢ်ဖိလီၤ. မ်တၢ်လၢပကြၢးပာ်တ့ၢ်အီၤသ့ၣ်တဖၣ် ပကပာ်တ့ၢ်အီၤ, ဒီးပကမ့ၢ်ပှၤသ့ၣ်တဖၣ်လၢ စိာ်မူတၢ်အိၣ်မူလၢကြၢးစိာ်မူ, ဒီးပတၢ်အိၣ်မူသုတမ့ၢ်တၢ်အိၣ်မူလၢလၢာ်ကွံာ်ထဲပဂီၢ်တဂ့ၤ. မ့မ့ၢ်တခီပတၢ်အိၣ်မူကလၢာ်ကွံာ်လၢကစၢ်အဂီၢ်, 2024 အံၤ ပကလဲၤတၢ်လၢတၢ်အဲၣ်ကစၢ် ပျံၤကစၢ် ပာ်ဒိၣ်ကစၢ်, ပကလဲၤတၢ်လၢတၢ်သးတီဒီးကစၢ်, ပကလဲၤတၢ်လၢတၢ်ဘၣ်ကစၢ်အသးကျဲအီၤ ကစၢ်သိၣ်လိပှၤတက့ၢ်. သုတမ့ၢ်ပဃုထၢကျဲဒီးပမူဖဲပသးတဂ့ၤ, သိၣ်လိပှၤလၢပကမူလၢတၢ်ဘၣ်နသးဒီးကဲဘျုးကဲဖှိၣ်လၢနဂီၢ်လၢ 2024 အံၤ ပကဒိးန့ၢ်ဘၣ်သးသမူလုၢ်ဒိၣ်ပှ့ၤဒိၣ်လၢတသ့ၣ်ညါဒံးကစၢ်, လၢအိၣ်ဒံးလၢတၢ်စူၢ်တၢ်နာ်အါမံၤအပူၤသ့ၣ်တဖၣ်, ကမ့ၢ်က့ၤပှၤသ့ၣ်တဖၣ်လၢတူၢ်လိာ်က့ၤကစၢ်လၢတၢ်မ့ၢ်တၢ်အုၣ်က့ၤခီၣ်က့ၤကစၢ်, ဒီးပဝဲသ့ၣ်တဖၣ် ပကကဲထီၣ်တၢ်ကပီၤအဆှံ အံသၣ်အဟီၣ် သိၣ်လိစ့ၢ်ကီးပှၤန့ၣ်တက့ၢ်. ပတၢ်အိၣ်မူ 2023 လုၢ်လၢ်လၢအသကဲးပဝးလၢအတဂ့ၤသ့ၣ်တဖၣ်န့ၣ်ဒီး ပကပာ်တ့ၢ်ကွံာ်အီၤ, ဒီးပကစိာ်မူတၢ်အိၣ်မူလၢအဘၣ်ကစၢ်သး ကစၢ်သိၣ်လိစ့ၢ်ကီးပှၤတက့ၢ်. ပမ့ၢ်ပှၤဂံၢ်စၢ်လီၤ. ထါမုၢ်ကစၢ်ကလုၢ်ကထါတၢ်မ့ၢ်တၢ်တီသိၣ်လိပှၤ, ပကစိာ်မူအီၤမူလၢတၢ်ဘၣ်ကစၢ်သး. ဒ်န့ၣ်အသိး ပအိၣ်ဒီးပဒီပုၢ်ဒီဝဲၢ်လၢဘူၣ်ထီၣ်ဘါထီၣ်ကစၢ် လၢဆဲးကျိးန့ၢ်တီန့ၣ်လီၤ. တနီၤကမ့ၢ်ဂီၤလၢအဂ့ၤလၢအဝဲသ့ၣ်တဖၣ်အဂီၢ်လံ, ကထံၣ်ဘၣ်လၢမုၢ်ဂီၤအတၢ်ဃံတၢ်လၤလံ. တနီၤကမ့ၢ်မုၢ်နၤယိာ်လၢတၢ်မံကတီၢ်, တနီၤကမ့ၢ်မုၢ်ထူၣ်လၢတၢ်ဖံးတၢ်မၤကတီၢ်လီၤ. ဒ်လဲၣ်ဂ့ၤဒ်လဲၣ် တၢ်ဆၢကတီၢ်မ့ၢ်တဒ်သိးဘၣ်ဆၣ် လၢကစၢ်တဂၤဃီ, ယွၤတဂၤဃီ, ပၢ်တဂၤဃီ အခီၣ်ထံးမဲာ်ညါ ပဘူၣ်ထီၣ်ဘါထီၣ်ဘၣ်ကစၢ်အသိး ကစၢ်ဧၢ, တၢ်လၢအလိၣ်ကျဲဒီးပဒီပုၢ်ဒီဝဲၢ်လၢ ဘူၣ်ထီၣ်ဘါထီၣ်ကစၢ်လၢဆဲးကျိးန့ၢ်တီတဂၤဒီးကိးဂၤဒဲး, ဃုာ်ဒီးပဝဲလၢအိၣ်လၢကစၢ်တၢ်လုၢ်စီဆှံပူၤတဂၤဒီးကိးဂၤဒဲး, ပတၢ်လိၣ် ပတၢ်မိၣ်န့ၢ်သးလီသ့ၣ်တဖၣ် ကစၢ်ဧၢ အိၣ်တဒၢနမဲာ်ညါတသ့ဘၣ်. သးကညီၤဆိၣ်ဂ့ၤမၤလၢပှဲၤဒ်တၢ်ဘၣ်နသးအသိးန့ၣ်တက့ၢ်. ပဖုလၢဟ့ၣ်လီၤအသးလၢတၢ်ဒိတၢ်ဂီၤ ကစၢ်သူတ့ၢ်လံ, ကစၢ်သူအဂ့ၤန့ၣ်ဒိၣ်န့ၢ်ဒံးအလီၢ်, တၢ်လၢ်လၢအိၣ်ဆိးကါတ့ၢ်လၢကစၢ်အဂီၢ်အသိး ကစၢ်ကဆ့ၣ်အါထီၣ်အီၤတၢ်လၢ်, ဒ်န့ၣ်အသိးဖုသရၣ်မုၣ်လၢ ကတဲာ်ကတီၤ ဒီးသုးကျဲၤတၢ်ကလုၢ်, ဒီးဖီၣ်န့ၢ်ပှၤစဲးဖီကဟၣ်စ့ၢ်ကီး ကစၢ်ကဆိၣ်ဂ့ၤအီၤ သူအီၤလီၤလိၢ်လီၤလးလၢကစၢ်ဘီမုၢ်တၢ်သးခုကစီၣ်အတၢ်ဖံးတၢ်မၤအဂီၢ်စ့ၢ်ကီးတက့ၢ်. စံးဘျုးကစၢ်လၢတၢ်ခဲလၢာ်အဃိလီၤ. ပဘါထုကဖၣ်ဆၢဂ့ၤဆၢဝါလိာ်သကိးပသးစ့ၢ်ကီးန့ၣ်ဒီး တလၢတပှဲၤဘၣ်. ကစၢ်ဧၢ, တချုးလၢပဃ့ဒၣ်လဲာ်နီၤ ကစၢ်သ့ၣ်ညါပတၢ်လိၣ်လီၤ. ဒ်တၢ်ဘၣ်နသးအသိး, ဒီးတၢ်လၢအကြၢးဒီးပှၤအသိး, မၤလၢမၤပှဲၤန့ၢ်ဘၣ်ပှၤ, လၢနဖိခွါယ့ၣ်ၡူးခရံာ်အမံၤပဃ့နၤ, ပစံးဘျုးနၤပပၢ်အိၣ်လၢဝ့ၢ်မူခိၣ်ဧၢ, အၤမ့ၣ်. ကစၢ်ယ့ၣ်ၡူးခရံာ်အဘျုးအဖှိၣ်, ယွၤအတၢ်အဲၣ်တၢ်ကွံ, သးမုၢ်စီဆှံအတၢ်ရ့လိာ်မုာ်လိာ်, ယွၤသၢဂၤတဂၤဃီအတၢ်ဆိၣ်ဂ့ၤဆိၣ်ဝါ, တၢ်စိတၢ်ကမီၤ, တၢ်ဃူတၢ်ဖိး, တၢ်လၢတၢ်ပှဲၤ, သးတမံၤလၢအိၣ်လၢယ့ၣ်ၡူးအပူၤအံၤ, ကလီၤဘၣ်လၢတနံၤအံၤကစၢ်ဖိမုၣ်ဖိခွါကိးဒံနီၢ်ဂၤဒဲး, လၢဆှၢပှၤလၢကစၢ် ခီၣ်ထံးခီဖျိကစၢ်ကလုၢ်ကထါ, တၢ်ဃ့သကွံာ်ကညး, တၢ်စံးထီၣ်ပတြၢၤ လီၤဆီဒၣ်တၢ်ဖိလွံၢ်ဂၤ, လၢအဝဲသ့ၣ်တနံၤညါအံၤ ကဒိဝဲဒၣ်တၢ်ဂီၤ ဒီးကဆှၢလီၤတၢ်ဆူခရံာ်ဆၢတၢ်ပြၢခွါထဲး, ဃုာ်ဒီးပဝဲကစၢ်ဖိမုၣ်ဖိခွါ လၢအိၣ်လၢကစၢ်ခီၣ်ထံးမဲာ်ညါလၢဘူၣ်ထီၣ်ဘါထီၣ်ကစၢ်ယွၤကိးဒံနီၢ်ဂၤဒဲးအလိၤ, ဃုာ်ဒီးပညါ ယုၢ်ခ့ၣ်မိၢ် လၢချုးန့ၢ်နံၣ်အိၣ်ဖျဲၣ်ဆၢက့ၤ 67 ဂီၤတဂီၤ ဒီးတၢ်အိၣ်ဆူၣ်အိၣ်ချ့, ဃုာ်ဒီးဖိ Simon လၢအဝဲဒၣ် ဘၣ်လဲၤထီၣ်တဆါဟံၣ်, ဒီးယွၤတၢ်လၢတၢ်ပှဲၤ ကလီၤဘၣ်ထါညါကစၢ်ဖိမုၣ်ဖိခွါကိးဒံနီၢ်ဂၤဒဲးအလိၤ, တၢ်အိၣ်မူလၢအပၢၤဒံးထံကလ့ၢ်ဒံးမဲးအသိး မၤဒိၣ်အီၣ်ဘၣ်ဒိၣ် မၤဆံးအီၣ်ဘၣ်ဒိၣ်တုၤလၢတၢ်လၢတၢ်ပှဲၤ, ခဲကနံၣ်အံၤဒီးဆူညါအစိၤစိၤဃၣ်ဃၣ်န့ၣ်တက့ၢ်. အၤမ့ၣ်, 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 အၤမ့ၣ်. တၢ်ဆၢဂ့ၤဆၢဝါလိာ်ပသး. Happy New Year to you. Happy New Year to you. Happy New Year to you all. Happy New Happy New Year to you all. တၢ်ဘျုးဒိၣ်မးလီၤ.